ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခဲအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤတဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခဲအံၤန့ၣ် အခိၣ်တီမ့ၢ်ဝဲဒၣ် ပတၢ်ဟ့ၣ်ကၣ်န့ၣ်လီၤ. ကဲ, မ့ၢ်ကၢ်န့ၣ် ဒီပုၢ်ဝဲၢ်သ့ၣ်ဧၢ, ပကလဲၤဒိကနၣ်ပၠးဘၣ်တၢ်ဟ့ၣ်ကၣ်တယုၢ်အံၤတထံၣ်နီၤ. ပၢ်ဧၢ, ပၢ်, ဖိမုၣ်နီၢ်လဲၤတၢ်မၤလံနီၤ. ဖိမုၣ်နီၢ်ဘှီလီၤပာ်န့ၢ်နၤမ့ၤလၢစပွဲခိၣ်န့ၣ်, နမ့ၢ်လီၤဘဲန့ၣ်အီၣ်ဝဲနီၤပၢ်နီၤ. ဖိမုၣ်လဲၤလံပၢ်ဧၢ. ဖိမုၣ်, ပၢ်မ့ၢ်လီၤဘဲကဲကီးန့ၣ် ပၢ်ကအီၣ်ဒၣ်ဝဲဖိမုၣ်, လဲၤဂ့ၤဂ့ၤနီၤပၢ်ဒဲးနီၤ. လၢဟံၣ်မဲာ်ညါတကပၤန့ၣ် ကါဟဲအိၣ်မတုာ်ဝဲဒၣ်တခိၣ်န့ၣ်လီၤ. ကါတခိၣ်အံၤန့ၣ် ဘ့ၣ်ကိးထီၣ်ဝဲဒၣ်ကံက့န့ၣ်လီၤ. တဘျီဃီဖဲန့ၣ် အဖိမုၣ်န့ၣ် မၢလီၤဝဲအပၢ်လၢ ဘှီလီၤပာ်မ့ၤထံဖိဝံၤလံ, မ့ၢ်လီၤဘဲန့ၣ်ဂဲၤဆၢထၢၣ်အီၣ်က့ၤဒီး အဖိမုၣ်န့ၣ် ကရီကဒးမၢလီၤအီၤတဲအီၤဒ်န့ၣ်ဝံၤဘျီဒ်န့ၣ် ကရီကဒးစံၣ်လီၤလၢဟံၣ်ပူၤဒီး လဲၤဃီၤဝဲဒၣ်လၢကါတခိၣ်န့ၣ်အအိၣ်န့ၣ်လီၤ. မံနီၤလၢလီမံခိၣ်ဒီး ထံၣ်ဘၣ်တၢ်သ့ၣ်တဖၣ်အံၤ, နီၢ်ကီၢ်ကၢ်ဒုး အဝဲတအဲၣ်ဒိးထံၣ်တၢ်သ့ၣ်တဖၣ်အံၤဘၣ်န့ၣ်လီၤ. လၢအမဲာ်ချံလိၤန့ၣ် မဲာ်ထံဖိသ့ၣ်တဖၣ်ဟဲလီၤစုဝဲဒၣ်န့ၣ်လီၤ. ဖိမုၣ်တဂၤ တ့ဃံတ့လၤထီၣ်သးလၢအဂ့ၤကတၢၢ်ဘျီဒုန့ၣ်, ကယဲၢ်လၢကါတခိၣ်အံၤတခိၣ်အံၤလၢဟဲပိာ်ကၠိအီၤသ့ၣ်တဖၣ်အံၤန့ၣ် လဲၤပၠးဝဲဒၣ်အခံန့ၣ်လီၤ. ပၢ်တဂၤ ဘၣ်ထံၣ်ဘၣ်တၢ်သ့ၣ်တဖၣ်အံၤန့ၣ်န့ၣ် လီၤဂာ်ဒ်သိးဒီးအလီၤလၢရၤပူၤလၢနီၢ်ခိန့ၣ်လီၤ. အသးသ့ၣ်တဖၣ်န့ၣ် ဘၣ်ဒိထဲလဲၣ်န့ၣ် လီၤဂာ်ဒ်သိးဒီး ဘၣ်တၢ်ဆှီလီၤက့ၤအသးတက့တက့တက့န့ၣ်လီၤ. မ့မ့ၢ်အနီၢ်ကီၢ်တခီဟီဒုန့ၣ် တၢ်သ့ၣ်တဖၣ်အံၤ ဘၣ်မၤသး ဘၣ်ကဲထီၣ်သးအံၤန့ၣ် ပမ့ၢ်တဲလၢအတၢ်ကမၣ်မ့ၢ်စ့ၢ်ကီးန့ၣ်လီၤ. ခီဖျိလၢအတၢ်အိၣ်မူလၢအပူၤကွံာ်န့ၣ် အဝဲမၤတ့ၢ်ပာ်ဝဲဒၣ်အဃိသတးန့ၣ်န့ၣ် အခါအံၤန့ၣ်န့ၣ် အဝဲဘၣ်ထံၣ်ဘၣ်က့ၤဝဲဒၣ်ဒီး ဘၣ်တူၢ်ဘၣ်က့ၤဝဲဒၣ်လၢ လီၢ်မံပူၤန့ၣ်လီၤ. တဘျီခါန့ၣ်န့ၣ် အဝဲမ့မ့ၢ်ဘၣ်ဖုးပၢ်တဂၤလၢ ပာ်လုၢ်ပာ်ပှ့ၤအဟံၣ်ဖိဃီဖိ, တီဒီးအဖိအမါ, အဲၣ်အဟံၣ်ဖိဃီဖိ, မ့မ့ၢ်ဘၣ်ဖုးပၢ်တဂၤလၢကဟုကယာ်အဟံၣ်ဖိဃီဖိန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် ကဘၣ်မၤသး, တၢ်လၢအဝဲကဘၣ်ထံၣ်ဘၣ်တၢ်သ့ၣ်တဖၣ်အံၤန့ၣ် ဟဲကဲထီၣ်သးဟဲအိၣ်ထီၣ်တသ့ဘၣ်န့ၣ်လီၤ. ခီဖျိလၢတဘျီခါန့ၣ် အဝဲမ့ၢ်ပၢ်တဂၤလၢ လူၤဒၣ်ထဲအသးမၤဒၣ်ဖဲအသးဒီး အခါအံၤန့ၣ်န့ၣ် အဝဲဘၣ်က့ၤတူၢ်ဘၣ်က့ၤမူဒံးန့ၣ်လီၤ. ခီဖျိလၢတဘျီခါန့ၣ်န့ၣ် အဝဲလူၤဘၣ်ဖဲအသး, အဝဲမၤဒၣ်ဖဲအသးအဃိသတးန့ၣ်န့ၣ် အခါအံၤန့ၣ် အဖိမုၣ်အတၢ်အိၣ်မူအပဝးအံၤန့ၣ် ဘၣ်ဟးဂီၤကွံာ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်လၢအကစၢ်တၢ်အိၣ်မူနာ်က့သ့ၣ်န့ၣ် လၢလီၢ်မံခိၣ်န့ၣ် ဟူးတကဲဂဲၤတကဲဘၣ်ဒီး အိၣ်မူဘၣ်ဆၣ်လီၤဂာ်ဒ်သိးအသံန့ၣ်လီၤ. ဂိာ်, ဂိာ်မး, တၢ်လၢဂိာ်တၢ်ကတိၤတဖျၢၣ်အံၤန့ၣ် အိၣ်ဝဲဒၣ်ထဲတဖျၢၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်တၢ်ကတိၤတဖျၢၣ်လၢလီၤပျံၤဒိၣ်မးန့ၣ်လီၤ. ဂိာ်အကွ့အတၢ်ဟ့ၣ်ကၣ်သ့ၣ်တဖၣ်အံၤန့ၣ်န့ၣ် ဘၣ်က့ၤယၤလံမး. တၢ်လၢဂိာ်အံၤန့ၣ် လီၤပျံၤဒိၣ်ရၤလဲၣ်. တၢ်လၢတၢ်ကတိၤဂိာ်တဖျၢၣ်အံၤန့ၣ် မ့ၢ်တၢ်ကတိၤလၢလီၤပျံၤတပှၢ်န့ၣ်လီၤ. တၢ်လၢဂိာ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိတနီၤ ဘၣ်ကနီၤနီၤဒုးကသ့ၣ်ညါနီၤ, ဘၣ်တနီၤနီၤဒုးတနၢ်ပၢၢ်ဘၣ်. အဃိန့ၣ် ယအဲၣ်ဒိးရှင်းပြတစဲးဖိလၢ တၢ်လၢဂိာ်န့ၣ် ခီပညီန့ၣ် နမ့ၢ်မၤအၢမၤသီတၢ်မုၢ်တနံၤန့ၣ်နီၤ, တၢ်အၢတၢ်သီသ့ၣ်တဖၣ်န့ၣ် ကဘၣ်က့ၤနၤ, နမ့ၢ်မၤနၢၤမၤဃၣ်အီၣ်ပှၤဒီး မုၢ်တနံၤန့ၣ်နီၤ, တၢ်ကမၤနၢၤမၤဃၣ်က့ၤနၤစ့ၢ်ကီးန့ၣ်လီၤ. တၢ်ကတိၤလၢဂိာ်န့ၣ် အခီပညီဒ်န့ၣ်န့ၣ်လီၤ. ကဲ ပကစးလဲၤလၢပတၢ်တဲ တၢ်လၢဂိာ်အံၤန့ၣ် လီၤပျံၤရၤလဲၣ်. အဝဲမံနီၤဝဲဒၣ်လၢလီၢ်မံခိၣ်ဒီး အမဲာ်ထံသ့ၣ်တဖၣ်လီၤစုတခီခီဒီး ဆိကမိၣ်ထီၣ်ဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. တၢ်လၢဂိာ်န့ၣ် ပှၤဘၣ်ကနီၤနီၤတဲဝဲဒၣ်လၢ နမ့ၢ်မၤပာ်တၢ်တဃၣ်ညါအံၤန့ၣ် လၢခံတဃၣ်န့ၣ် ဂိာ်ကလဲၤက့ၤနၤ ကဘၣ်ကဒါက့ၤနၤ. ဘၣ်ဆၣ်သနာ်က့အခါအံၤန့ၣ် တမ့ၢ်ဒ်န့ၣ်လၢၤဘၣ်. လၢခံတဃၣ်မးအဂိာ်န့ၣ် အိၣ်ခိးပှၤတချုးဘၣ်. ပမ့ၢ်မၤဂ့ၤဒၣ်ဒီး ဂိာ်န့ၣ် ဟးက့ၤက့ၤလၢအဂ့ၤလီၤ. ပမ့ၢ်မၤအၢဒၣ်ဒီး ဂိာ်န့ၣ် ကလဲၤက့ၤပှၤ ကဘၣ်က့ၤပှၤလၢအအၢန့ၣ်လီၤ. ဆၢကတီၢ်ခါအံၤန့ၣ် ဂိာ်န့ၣ် တအိၣ်ခိးဝးတုၤလၢနီတဃၣ်လၢၤဘၣ်. အခါအံၤ နသုကွၢ်လၢယၤအံၤဝံၤလီၤ. ခီဖျိလၢတဘျီခါန့ၣ် ယလူၤဘၣ်ယသး ယမၤတၢ်ဖဲယတၢ်အဃိသတးန့ၣ်န့ၣ် အခါအံၤန့ၣ်န့ၣ်နီၤ လၢခံတဃၣ်မးတမ့ၢ်ဘၣ်, တဃၣ်ညါအံၤလီၤ. ယလီၤဃံလၢလီၢ်မံခိၣ်လံ. ဂိာ်န့ၣ်ဘၣ်က့ၤယၤဒီး ယဘၣ်က့ၤထံၣ်ဘၣ်က့ၤတၢ်သ့ၣ်တဖၣ်အံၤန့ၣ် လီၤသူၣ်အုးသးအုးထဲလဲၣ်န့ၣ် တဲလၢတဂ့ၤ, ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ယအိၣ်မူဘၣ်ဆၣ်သနာ်က့န့ၣ် လီၤဂာ်ဒ်သိးဒီးပှၤသံတဂၤလီၤတမ့ၢ်ဧါ. ယမၤမနုၤဒုသ့လဲၣ်, ယမၤမနုၤဒုကဲဒ်လဲၣ်. အဃိသတးန့ၣ်မ့ၢ် ပှၤဒိကနၣ်တၢ်ဖိသ့ၣ်ဧၢ, ယအဲၣ်ဒိးပူၤဖျဲးထီၣ်က့ၤသး, ယအဲၣ်ဒိးထူၣ်ဖျဲးထီၣ်က့ၤသးလၢ ဂိာ်လၢအလီၤပျံၤတခါအံၤအပူၤလံ. ဘၣ်ဆၣ်သနာ်က့န့ၣ် တုၤလၢမုၢ်မဆါတနံၤညါအံၤလံ, ယတထူၣ်ဖျဲးထီၣ်ဘၣ်ဒံးလၢ ဂိာ်ကွ့လၢအလီၤပျံၤတခါအံၤအပူၤဒံးဘၣ်. တနံၤဘၣ်တနံၤ, တသီဘၣ်တသီ, တနွံဘၣ်တနွံ, တလါဘၣ်တလါန့ၣ် ယဖိမုၣ်ဖိတဂၤ ဘၣ်ဆါလီၤအီၣ်ဝဲဒၣ်အနီၢ်ခိဒီး ကျိၣ်ဖိစ့ဖိလၢန့ၢ်ဝဲဒၣ်သ့ၣ်တဖၣ် မ့ၤတမီလၢယကအီၣ်ဘၣ်အံၤန့ၣ် ယယုၢ်လီၤမ့ၤတမီတမီန့ၣ် လီၤဂာ်ဒ်သိးဒီး ယယုၢ်လီၤဝဲဒၣ်မ့ၣ်အူအ့ၣ်ကိၣ်လိၣ်သ့ၣ်ဒီး တၤစုၣ်တၤမဲထးက့ထးခီသ့ၣ်တဖၣ်အသိးန့ၣ်လီၤ. ယမါခ့ၣ်လါဧၢ, နၤဒုး နလဲၤသဒၣ်ယၤလံ. ဘျီဒုန့ၣ် လၢပျုၤပူၤတကပၤန့ၣ် ယဆၢမုၢ်လၢ်လၢနကအိၣ်ဘၣ်အ့ၣ်အ့ၣ်စ့စ့ဒီး နထူၣ်ဖျဲးထီၣ်ဘၣ်လၢ ဂိာ်ကွ့ဂိာ်နၤဂိာ်လၢအလီၤပျံၤတခါအံၤပူၤလံသၢနီၤ. မါဧၢ, မါခ့ၣ်လါ, အခါအံၤ မ့မ့ၢ်လၢယၤန့ၣ်ယၤ, ယၤန့ၣ်ယၤမါဧၢ, မ့ၢ်ယကဘၣ်တူၢ်ဒံး ဂိာ်ကွ့လၢလီၤပျံၤလီၤဖုး, ဂိာ်ကွ့လၢအအၢတခါအံၤအပူၤန့ၣ် မ့ၢ်စံယံာ်စံမီၢ်ဒ်လဲၣ်ဒုး တသ့ၣ်ညါလၢၤဘၣ် မါခ့ၣ်လါဧၢ. လီၤဂာ်ဒ်သိးဒီး လီၤဘၣ်လၢရးလၢမူဒံးလီၤ. အူမဲအီၣ်တဂၤ သ့ၣ်နီၣ်ထီၣ်ဘၣ်အမါဒီး မဲာ်ထံဖိသ့ၣ်တဖၣ်လၢဘီပာ်လိၤန့ၣ် လီၤစုကဒီးဝဲဒၣ်န့ၣ်လီၤ. အူမဲအီၣ်တဂၤလၢလီၢ်မံခိၣ်န့ၣ် ဒၢမဲာ်ထံဒၢမဲာ်နိဒီး နၢ်ဟူတမှံထီၣ်ဘၣ်က့ၤဝဲဒၣ်အမါတၢ်ကတိၤ, အမါအတၢ်အ့န့အီၤသ့ၣ်တဖၣ်အံၤန့ၣ်လီၤ. လၢအံၤအူအီၣ်မ့ၢ်, ယဖိမုၣ်ဘၣ်ကဲထီၣ်ကါအံၤန့ၣ်ဧါ, ခီဖျိလၢနဃိလီၤ, ခီဖျိလၢနဃိလီၤ နသ့ၣ်ညါဧါ. မ့ၢ်မါဧၢ, မ့ၢ်လီၤ မါ, မါခ့ၣ်လါဧၢ, ခီဖျိလၢယဃိန့ၣ် ယဖိမုၣ်ဘၣ်တုၤဝဲဒၣ်လၢအဘှးကကါအံၤန့ၣ်, ခီဖျိလၢယဃိလီၤမါဧၢ. ဒ်သိးဒီးပှၤပျုၢ်တဂၤအသိးန့ၣ် အူမဲအီၣ်တဂၤ တဲထီၣ်ဝဲတၢ်တဂၤန့ၣ်လီၤ. မဲာ်ထံမဲာ်နိသ့ၣ်တဖၣ်န့ၣ် လီၤဝံၤလီၤက့ၤဒီး ပီၢ်ယၢ်လီၤသးတသ့တဘၣ်လၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ပီၢ်ယၢ်တခါအံၤ စဲးခံဝဲဒၣ်လံတမ့ၢ်ဧါ. တၢ်ခဲလၢာ်လၢကဲထီၣ်သးတမံၤဂ့ၤတမံၤဂ့ၤလၢဟံၣ်ပူၤဃီပူၤအံၤန့ၣ် ခီဖျိလၢ အူမဲအီၣ်အဃိန့ၣ်လီၤ. ခီဖျိလၢတဘျီဃီန့ၣ် အူမဲအီၣ်န့ၣ် ခီဖျိလၢအဝဲလူၤတၢ်မုာ်တၢ်ပျီၣ်တၢ်ပျီၣ်တၢ်ပၢ်သ့ၣ်တဖၣ်ဒီး အဝဲမုာ်လၤသးခုဝဲဒၣ်လၢတၢ်မုာ်ဖံးမုာ်ညၣ်သ့ၣ်တဖၣ်အံၤအကျါအဃိသတးန့ၣ်န့ၣ် အခါအံၤ အဖိမုၣ်ပဝး အဖိမုၣ်အတၢ်အိၣ်မူန့ၣ် ဘၣ်ဟးဂီၤဝဲဒၣ်န့ၣ်လီၤ. အဃိသတးန့ၣ် အူမဲအီၣ်တဂၤ တၢ်ကမၣ်လၢအမၤကမၣ်တ့ၢ်ဝဲဒၣ်သ့ၣ်တဖၣ်အံၤန့ၣ်န့ၣ် အကစၢ်မးန့ၣ် တအဲၣ်ဒိးပျၢ်လီၤအကစၢ်တၢ်ကမၣ်ဘၣ်. အကစၢ်န့ၣ် တအဲၣ်ဒိးခွဲးလိာ်လီၤအကစၢ်သးဘၣ်န့ၣ်လီၤ. မ့ၢ်သ့မ့ၢ်ဘၣ်န့ၣ်န့ၣ် နၣ်ရံၣ်တၢ်ဆၢကတီၢ်သ့ၣ်တဖၣ်အံၤ က့ၤကဒါအံၤလၢလီၢ်ခံမ့ၢ်သ့န့ၣ် အူမဲအီၣ်တဂၤ အဲၣ်ဒိးက့ၤကဒါအံၤလီၢ်ခံဒီး တၢ်ကမၣ်လၢအဝဲမၤတ့ၢ်ပာ်ဝဲသ့ၣ်တဖၣ်န့ၣ် အဝဲအဲၣ်ဒိးက့ၤဘှီက့ၤဝဲတထံဃီန့ၣ်လီၤ. ဘၣ်ဆၣ်သနာ်က့အခါအံၤန့ၣ် တၢ်ကမၣ်လၢအဝဲမၤတ့ၢ်ပာ်သ့ၣ်တဖၣ်အံၤန့ၣ်န့ၣ် တုၤလၢအသံဒၣ်လဲာ်မး ကက့ၤပိာ်အခံန့ၣ်လီၤ. အူမဲအီၣ်တဂၤ သူၣ်ဟ့သးဟ့လီၤအသးဒီး သူၣ်ဆါသးဆါလီၤအသးဒီး သးဘၣ်အၢလီၤအကစၢ်သးသပှၢ်န့ၣ်လီၤ. အူမဲအီၣ်တဂၤ သးဝံၣ်ထီၣ်ဝဲဒၣ် အစိၤကၠီၤစွ့ၤထူအတၢ်သးဝံၣ်အခိၣ်တီမ့ၢ်ဝဲဒၣ်လၢ ဆးတ့ၢ်ဖိတယုၢ်န့ၣ်နီၤ, သးဝံၣ်ထီၣ်ဝဲတခီခီဒီး ဟးထီၣ်ဖၠးဖုဖှံဖိဒီးနီၤ, ဒီးကါသီၣ်ဖိတဘိဒီး အူတရံးထီၣ်ဝဲဒၣ်ဒီး သးဝံၣ်တခီခီဒီး ကွံပၠးဝဲဒၣ်ကလံၤတခီခီန့ၣ်လီၤ. အူမဲအီၣ်, န့ၣ်နကလဲၤဒီးဖဲလဲၣ်. မါတဂၤ ထံၣ်ဝဲဒၣ်အဝၤသးဝံၣ်ထီၣ်တၢ်တခီခီဒီး ကဟးထီၣ်လၢတၢ်ချၢအဃိသတးန့ၣ်န့ၣ် ခိးတရီးဒီးစံးဝဲဒၣ်ဒ်န့ၣ်န့ၣ်လီၤ. တၢ်မၤ တၢ်မၤ ယကလဲၤတၢ်မၤဧါ. ဟါ, ဘၣ်လဲၣ်, နကလဲၤတၢ်မၤဧါ, တနံၤညါအံၤ မုၢ်အိၣ်ဘှံးနံၤ, မုၢ်ခီၣ်ထံးနံၤ တၢ်မၤပံးတမ့ၢ်ဧါ. အဲ နၤတဂၤအံၤသ့ၣ်, နသးနံၣ်အိၣ်ဒီး 50 ဘျီဒုန့ၣ် တၢ်လၢယတဲပာ်နၤသ့ၣ်တဖၣ်န့ၣ် နတနီၣ်ဘၣ်လၢၤယၤ. တတီၤညါအံၤန့ၣ် တၢ်မၤအါတၢ်မၤစိးမး, ယကဘၣ်လီၤတၢ်မၤ, မုၢ်ခီၣ်ထံးနံၤနာ်က့ၤသ့ၣ်န့ၣ် တချုးဘၣ်, ဘၣ်လီၤအဆ့ၣ်ပိၢ်, ဘၣ်မၤတၢ်မၤအဆ့ၣ်ပိၢ်န့ၣ်, နသးပ့ၤနီၣ်လံအီၤ ယတဲပာ်နၤန့ၣ်. နၤတဂၤအံၤယၤ ယကလဲၤဖံးတၢ်မၤတၢ်န့ၣ် နဖးစိးညါ နသံကွၢ်တၢ်ဖးမုာ်ညါ, ယံာ်လၢယလဲၤမၤတၢ်တကဲလၢၤဘၣ်, လဲၤမၤတၢ်တမုာ်လၢၤဘၣ်ဒီး, နၤတဂၤအံၤယၤ ထဲယဘၣ်တဲအါတၢ်တဲနၤန့ၣ် ယကစဲးခံလီၤ, ယကနီၣ်ကၢ်လီၤ, ယကလဲၤလီၤ. အူမဲအီၤတဂၤ ပာ်ထီၣ်အမဲာ်သၣ်မွဲကတီၢ်ဆၢတ့ၢ်ကလာ်ဒီး, တဲဝဲဒၣ်အမါဒ်န့ၣ်ဝံၤဘျီဒုန့ၣ်, ဟးထီၣ်ဝဲဒၣ်လၢဟံၣ်ပူၤန့ၣ်လီၤ. ဒီးခ့ၣ်လၢ်ကွၢ်ထွဲဝဲဒၣ်အဝၤခံဒီး, လၢအသးပူၤန့ၣ် တၢ်ဘၣ်အီၤတမျိုးက့နီၤ, တဲမးတဘၣ်ဘၣ်န့ၣ်လီၤ. ဆၢကတီၢ်ဖဲန့ၣ် ဖိမုၣ်တဂၤတဲထီၣ်ဝဲဒၣ်လၢ, မိၢ်ဧၢ, တဘျီညါအံၤ ယကွၢ်ပပၢ်န့ၣ် တမျိုးက့နီၤ, ကူထီၣ်သိးထီၣ်ဖျီၣ်ခံဆ့ကၤလၢအဂ့ၤအဝါ, ဘျီဒုန့ၣ် သးဝံၣ်ပၠးတၢ်ကွံပၠးတၢ်နီၤ ဒီးခိၣ်ဖျီၣ်ဖိဒီးစတၢ်ဖိမနုၤဖိ, မၤသးဒ်သိးလၢ ပှၤသူၣ်ဘီၣ်သးစၢ်ဒိၣ်ထီၣ်သီဟီလဲၣ်မိၢ်ဧၢ. ဘျီဒုန့ၣ် နကနၣ်ပၠးအီၤမး, ပပၢ်သးဝံၣ်ဝဲဒၣ်န့ၣ် မနုၤဒ်လဲၣ်, ဆးတ့ၣ် ခီပညီန့ၣ် တၢ်လၢဆးတ့ၣ်န့ၣ် ဖိသၣ်ဖိယါဒီး ဖိသၣ်မုၣ်ဖိယါဒီးနီၤ, ခီပညီန့ၣ် ဘီၣ်ဒီးယါဒီးနီၤ, တၢ်သးဝံၣ်ခီပညီန့ၣ် ဆးတ့ၣ်ဖိမး န့ၣ်မးမိၢ် နကွၢ်ပၠးအီၤမး ပပၢ်န့ၣ် သးဝံၣ်ပၠးတၢ်သးဝံၣ်ဟီဒုန့ၣ် ဆးတ့ၣ်ဒီး တၢ်န့ၣ် ပှၤထဲသိးယပၢ်အယွဲၢ်န့ၣ် အကဘၣ်သးဝံၣ်ဝဲအီၤ တၢ်သးဝံၣ်ကကါအံၤန့ၣ်, ဘျီဒုန့ၣ်ဧါမိၢ်, မုၢ်နံၤလၢတၢ်မၤပံး မုၢ်ခီၣ်ထံးနံၤသ့ၣ် မုၢ်ဃုနံၤသ့ၣ်လၢ တၢ်မၤအိၣ်ဘှံးန့ၣ်မးန့ၣ်, တဲဝဲဒၣ်မ့ၢ်ဘၣ်လဲၤမၤအဆ့ၣ်ပိၢ်ဟီဧါ, မ့ၢ်တၢ်အရ့ဒိၣ်ဟီဧါ, တမၤဘူးဟံၣ်တမၤဘူးဃီ, မိၢ်ဧၢ, ပပၢ်မၤသးကါအံၤန့ၣ် ဖးယံာ်လံတမ့ၢ်ဧါ. မိၢ်ဧၢ, နကွၢ်ပပၢ်ခီၣ်ခါန့ၣ်နီၤ, ယကွၢ်ဒုးအမွၢ်တလိၤဒိၣ်ဒိၣ်ဘၣ်, နကွၢ်ထဲပပၢ်မ့ၢ်ဂ့ၤ, နၤနာ်က့ၤသ့ၣ်န့ၣ်ယါ နအိၣ်ထဲဟံၣ်ပူၤတဂ့ၤ, ဟးထီၣ်ဝဲလၢတၢ်ချၢ, ဟးဒီနၢ်ကု, ဟးထီၣ်နီၣ်ထီၣ်နါဝဲက့ၤ, နမၤလၢဟံၣ်ပူၤကိးနံၤဒဲးကိးနံၤဒဲးန့ၣ် နတသ့ၣ်ညါတၢ်နီတမံၤဘၣ်. ခဲကီးယၤမိၢ်, ခွံတလါ ပပၢ်မ့ၢ်ထံၣ်ပပိာ်မုၣ်ဖိလၢအသီတဂၤန့ၣ် နကမၤဒ်လဲၣ်. ခဲကီးန့ၣ် နကဘၣ်အိၣ်တ့ၢ်ဒီးမဲာ်ထံမဲာ်နိလီၤမိၢ်ဧၢ. ဖိမုၣ်သးကိၢ်တၢ်လၢမိၢ်ဂီၢ်အဃိသတးန့ၣ် ဖိမုၣ်တဲလီၤနီၤမိၢ်နီၤ. ကဲကဲ အခါအံၤန့ၣ် နၣ်ရံၣ်ဘိကဘၣ်လံက့ၤမိၢ်ဧၢ, ယကလဲၤဖးလံာ် ယကလဲၤထီၣ်စူၤစ့လီၤနီၤ. ဒီးခ့ၣ်လၢ်န့ၣ် ကနၣ်ဝဲဒၣ်အဖိမုၣ်အတၢ်တဲသ့ၣ်တဖၣ်အံၤဘျီဒုန့ၣ် လီၤဂာ်ဒ်သိးဒီး မ့ၣ်အူအီၣ်တၢ်ဆၢကတီၢ်န့ၣ် ကလံၤဟဲပၠးဘျီဒုန့ၣ်နီၤ, မ့ၣ်အူဒ်အံၤဒ်အီၣ်တၢ်ဆူၣ်လီၤန့ၣ်လီၤ. ဒီးခ့ၣ်လၢ်အသးပူၤန့ၣ်နီၤ, ပှဲၤဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ဒီးခ့ၣ်လၢ်အကစၢ်တဂၤဒၣ်ဝဲမးန့ၣ်နီၤ, ကွၢ်ဝဲဒၣ်အဝၤတဂၤအံၤလၢအသးပူၤန့ၣ်နီၤ, တၢ်ဘၣ်အီၤတမျိုးတပါက့ၤန့ၣ်လီၤ. တုၤလၢဖိမုၣ်ဟဲတဲပၠးကါအံၤဘျီဒုန့ၣ် ဒီးခ့ၣ်လၢ်အသးပူၤန့ၣ်နီၤ, ပှဲၤဒီးတၢ်တနာ်အီၤလၢၤဘၣ်ဒီး, ပှဲၤဒီးတၢ်ကိၢ်တၢ်ဂီၤ, ပှဲၤဒီးတၢ်ဘၣ်ယိၣ်ဘၣ်ဘှီဒီးနီၤ, ဒီးခ့ၣ်လၢ်တဂၤ မ့ၢ်ကဘၣ်ဆၢထၢၣ်ဧါ မ့ၢ်ကဘၣ်ဆ့ၣ်နီၤဧါန့ၣ်နီၤ, အိၣ်တသ့အိၣ်တဘၣ်လၢၤဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, ဒ်သိးအဖိမုၣ်တဲအီၤအသိးန့ၣ်, အဝၤတဂၤအံၤ တတီၤညါအံၤန့ၣ် အဝၤတဂၤဂဲၤဆၢထၢၣ်လၢလီၢ်မံခိၣ်တဘျီဃီန့ၣ်နီၤ, ပျၢ်မဲာ်ပျၢ်နါ လုၢ်ထံပှံၤခိၣ်, သးဝံၣ်ပၠးတၢ်ဃဲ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 ဒီးနီၤ, ခွံထီၣ်ခိၣ်ခွံထီၣ်နၢ်လၢမဲာ်ကလၤမဲာ်ညါန့ၣ် ကွၢ်လီၤသးဝံၤကွၢ်လီၤသးက့ၤန့ၣ်လီၤ. လီၤဂာ်ဒ်သိးဒီးပှၤဒိၣ်ထီၣ်သီ, မ့တမ့ၢ်ဘၣ်ဟီဒုန့ၣ် လီၤဂာ်ဒ်သိးဒီးပှၤသငဲးပၠၣ် ပှၤသးလီၤကဒါအံၤဖိသၣ်အသိးန့ၣ်လီၤ. တကြၢးတလဲၤလိာ်သး တကြၢးကိးလိာ်သးဒီး အကစၢ်ကဘၣ်မၤသးဒ်အံၤနီတစဲးဘၣ်. လၢမဲာ်ကလၤမဲာ်ညါန့ၣ် ကွၢ်လီၤသးဝံၤ ကွၢ်လီၤသးက့ၤ, လဲၤလၢအံၤတစဲးစဲး ဟးက့ၤကဒါအံၤ မ့ၢ်တိၢ်လၢမဲာ်ကလၤမဲာ်ညါဒီးန့ၣ် ကွၢ်လီၤကဒါအံၤသးတထံၣ်ဒီး လဲၤလၢန့ၣ်တစဲး ဟးက့ၤကဒါအံၤ မ့ၢ်တုၤလၢမဲာ်ကလၤမဲာ်ညါန့ၣ် ကွၢ်လီၤကဒီးအသးတထံၣ်န့ၣ်လီၤ. ကွံထီၣ်ပၠးဒီးကလံၤ အံၣ်အုထီၣ်ပၠးဒီးတၢ်သွံၣ်သးဆၢဖိအံၤန့ၣ် တကြၢးတလဲၤလိာ်သးဒီးအကစၢ်နီတစဲးဘၣ်န့ၣ် မ့ၢ်ယဝၤတဂၤအံၤတသ့ၣ်ညါဘၣ်ဟီဧါ. အမါန့ၣ် ပာ်သူၣ်ပာ်သးကဒီးဘၣ်ဝဲ, အဝၤတဂၤအံၤန့ၣ် တၢ်ကူတၢ်သိးလၢအသိးဝဲသ့ၣ်တဖၣ်အံၤန့ၣ် အလွဲၢ်ဖိသ့ၣ်တဖၣ်န့ၣ် ဘီၣ်ပဲာ်လဲၤန့ၣ်လီၤ. ဘၣ်ကိးဘ့ၣ်ဘ့ၣ်န့ၣ် လီၤဂာ်လၢဂုၢ်သ့လါအလွဲၢ်မးလီၤ. မ့ၢ်ဘျီဒုန့ၣ် အလီၤဆီဒိၣ်ကတၢၢ်တခါန့ၣ် အဝၤအံၤန့ၣ် မ့ၢ်ဘၣ်ဃးဒီးခိၣ်ဖျီၣ်ထိၣ်ဒ့ၣ်နီၣ်န့ၣ်န့ၣ် တကျၢၢ်ဝဲဒၣ်နီတဘျီဘၣ်န့ၣ်လီၤ. ဘၣ်ဆၣ်သနာ်က့တဘျီညါအံၤ လီၤလီၤဆီဆီ အဝၤတဂၤကျၢၢ်ဝဲဒၣ်ခိၣ်ဖျီၣ်ထိၣ်ဒ့ၣ်နီၣ်တခီခီဒီး ဒီးတၢ်ကူတၢ်သိးအလွဲၢ်လၢဘီၣ်ဘီၣ်ဖိဒီး တၢ်မၤပံးနာ်က့သ့ၣ်တဲလၢတၢ်မၤအီၤဒီးဘၣ်လဲၤမၤအဆ့ၣ်ပိၢ်ဒီး စံၣ်လီၤဒီးတၢ်သူၣ်ဝံၣ်သးဆၢတခီခီဒီး ကွ့ထီၣ်ပၠးလၢကလံၤတခီခီန့ၣ် ယံာ်တ့ၢ်လံဝဲဒၣ်လၢအလါတဖၣ်အလါလံန့ၣ်လီၤ. မါတဂၤ က့ၤဆိကမိၣ်ထံက့ၤ က့ၤပဲာ်ထံနီၤဖးအံၤတၢ်တခါဝံၤတခါ တခါဝံၤတခါဒီး က့ၤပာ်ဖှိၣ်က့ၤဝဲဒၣ်တၢ်ခဲလၢာ်ခဲဆ့ဝံၤဘျီဒုန့ၣ် ကျၢၢ်ကျးလီၤအခိၣ်န့ၣ်လီၤ. မ့ၢ်က့ၤကွၢ်အံၤ တၢ်မၤသးတၢ်ဆီတလဲသ့ၣ်တဖၣ်အံၤခဲလၢာ်ခဲဆ့န့ၣ်န့ၣ် ယဝၤတဂၤအံၤဒု ကဘၣ်လၢယလီၢ်ခံန့ၣ်ဒု ကဘၣ်မၤခူသူၣ်တၢ်တမံၤမံၤဒုတမံၤမံၤလံ. မ့မ့ၢ်ကန့ၣ်ဒု မ့မ့ၢ်ကန့ၣ်ဒု ယဝၤတဂၤ ဒ်သိးယဖိမုၣ်တဲယၤအသိးန့ၣ် မ့ၢ်အထံၣ်ပိာ်မုၣ်လၢအသီတဂၤလံဧါ, မ့ၢ်အအဲၣ်ဘၢယၤလံဧါ. အံၤ ဖယါဖယါ ကစၢ်ကျီဘီဧၢ, တမ့ၢ်ဘၣ်ပၠးလဲၣ်, ယဝၤကိးမ့ၢ်အီၤတဂၤ, အသးနံၣ်ပှဲၤပှဲၤအံၤမး, ကမၤသးကအဲၣ်ဘၢယၤ, ကမၤဆါယသးဒု, တမ့ၢ်ဘၣ်ပၠးလဲၣ်, တမ့ၢ်ဘၣ်အံၤ တမ့ၢ်ဘၣ်, သုတကဲထီၣ်သးဒ်န့ၣ်တဂ့ၤ, ဖယါဖယါဧၢ. ဒီးခ့လၢ်တဂၤပှဲၤဒီးတၢ်ဆိကမိၣ်ဆိကမးဒီး, မ့ၢ်ကဘၣ်မၤက့ၤမနုၤဒ်လဲၣ်, ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ်လီၤ. ဒ်သိးယဖိမုၣ်တဲယၤဒု, ယအိၣ်လၢဟံၣ်ဒီယုၢ်ဒုတကဲထီၣ်လၢၤဘၣ်. ဒ်သိးဒီးယကသ့ၣ်ညါဘၣ်တၢ်လီၤတံၢ်လီၤဆဲးတခါဒု, ယကဘၣ်လဲၤလူၤကွၢ်စူၣ်ပၠးဘၣ်အီၤတထံၣ်ဧါ. ဒီးခ့လၢ်တဂၤဆိကမိၣ်ထီၣ်ဝဲဒ်န့ၣ်ဘျီဒုန့ၣ်, ငါထီၣ်ဝဲဒၣ်ကါတခိၣ်ဘျီဒုန့ၣ်, လဲၤလူၤကွၢ်စူၣ်ဝဲဒၣ်အဝၤလၢအဝၤတၢ်မၤလီၢ်န့ၣ်လီၤ. တုၤလၢအဝဲလဲၤတုၤဝဲဒၣ်လၢအဝၤတၢ်မၤလီၢ်အမဲာ်ညါတဘျီဃီန့ၣ်, ဒီးခ့လၢ်တဂၤသ့ၣ်ညါဘၣ်ဝဲတဘျီဃီလၢ ယၤအံၤယဘၣ်တၢ်လံၣ်လံန့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ်, စဲးယိၣ်တၢ်မၤယိၣ်ဒီတဖျၢၣ်န့ၣ်န့ၣ်, တၢ်တသီၣ်တသဲနီတမံၤဘၣ်. မ့ၢ်ဝံၤဘျီဒုန့ၣ်, တၢ်မၤယိၣ်အပဲတြီဖးဒိၣ်တဘ့ၣ်အံၤန့ၣ်, ဘၣ်တၢ်ခးတံၢ်ဃာ်အီၤ ဘၣ်တၢ်ပံးတံၢ်ဃာ်အီၤဒီးသီးဂ့ၤဂ့ၤဘၣ်ဘၣ်န့ၣ်လီၤ. တုၤလၢဒီးခ့လၢ်တဂၤ သ့ၣ်ညါဝဲဒၣ်လၢအဘၣ်တၢ်လံၣ်အီၣ်အီၤလံတထံၣ်ဃီန့ၣ်န့ၣ်, ဒီးခ့လၢ် အညၣ်သ့ၣ်တဖၣ်န့ၣ် ဟဲတနီၤထီၣ်ဝဲဒၣ်ဒီး, သးပှံၢ်ထီၣ်တၢ်ညါန့ၣ်နီၤ, ထီၣ်ဝဲဒၣ်ဒ်သိးလပီတလိၣ်ဘၣ်တလိၣ်, တလိၣ်ဘၣ်တလိၣ်, တချံးဘၣ်တချံး, တချံးဘၣ်တချံးန့ၣ်လီၤ. တဘျီညါအံၤဒုးလီၤတံၢ်လံ. ယဝၤတဂၤဒုး, ကဘၣ်မၤခူသူၣ်တၢ်တမံၤမံၤလၢယလီၢ်ခံလၢတမ့ၢ်တတီဘၣ်ဒုး, ကဘၣ်အိၣ်တခါခါလံ. လီၤတံၢ်လံအဝဲအံၤဒုး. တံၢ်ဧၢ, ဘၣ်မနုၤဃိနစဲးခံနနီၢ်ကၠးညီတဘၢၣ်ဘၢၣ်ညါလဲၣ်. ယအိၣ်ခိးနၤလၢအံၤဖးယံာ်လံ. လၢဟူးထဲအမဲာ်ညါ ပိာ်မုၣ်ဖိတဂၤအမံၤလၢဖူဖူအံၤန့ၣ်, ခီဖျိလၢအဝဲအိၣ်ခိးဝဲဒၣ်အူအီၣ်မ့ၢ်တဂၤဖးယံာ်မးဟဲပၢၢ်ထီၣ်အဃိသတးန့ၣ်န့ၣ်, အသးပှံၢ်ထီၣ်အသးဟဲထီၣ်ဝဲဒၣ်အူမ့ၢ်အီၤဒီး, ဆဲးစူၤထီၣ်ပၠးဒီးအထးခိၣ်ဒီး, အ့န့ကလၤဝဲဒၣ်အူမ့ၢ်အီၤဒီး, ဆဲးက့ၣ်သးလၢအူမ့ၢ်အီၤအလိၤန့ၣ်လီၤ. အိ ဒ့မုၣ်ဖိဧၢ, တံၤနာ်က့ၤသ့ၣ်န့ၣ် ဂုာ်ကျဲးစၢးဟးထီၣ်လၢအဆိအချ့က့လီၤ. တၢ်မ့ၢ်သးယၤ ဖဲယကဟဲလၢနအိၣ်ဆၢကတီၢ်န့ၣ်ယါ, မုၢ်ပှၢ်ကၠံလၢဟံၣ်တဂၤန့ၣ်ယါ, မ့ၢ်ကၠါပ့ကၠါပိာ်တၢ်အဃိသတးန့ၣ်န့ၣ်, တံၤနီၢ်ကၠးတစဲးဖိမီၢ်နီၤ, သးဟဲထီၣ်တံၤတံၤတဂ့ၤနီၤ. အိ ဖိဒိၣ်မုၣ်ဧၢ, တၢ်အဲၣ်ဒိၣ်ဧၢ, အခါအံၤတံၤဟဲတုၤလံမီၢ်, သးဟဲထီၣ်တံၤလၢတဂ့ၤနီၤ. ကဲ, ပလဲၤဝၢ်လီၤလၢဟူးထဲပူၤဟီယါ. အူမ့ၢ်အီၤတဂၤ ဆီၣ်ဝဲဒၣ်ပိာ်မုၣ်ဖိပိာ်ပိာ်တဂၤအံၤဝံၤဘျီဒုန့ၣ်, ပိာ်ထီၣ်ဝဲဒၣ်လၢဟူးထဲပူၤန့ၣ်လီၤ. တုၤလၢဟူးထဲအကိပူၤ တုၤလၢဒၢးပူၤဘျီဒုန့ၣ်, အူမ့ၢ်အီၤတဂၤလီၤဂာ်ဒ်သိး ကျီၢ်ဖါတံၢ်တပဲၢ်ထူၣ်ဖျဲးအသိးန့ၣ်လီၤ. တဖိဖီဃုထီၣ်ဝဲဒၣ်ပိာ်ပိာ်အနီၢ်ခိဒီတဂၤလၢာ်န့ၣ်လီၤ. အါ, တံၤတဂၤအံၤနာ်က့ၤသ့ၣ်, နဒုးလဲၣ်သ့ၣ်ညါဘၣ်, ထံၣ်ထီၣ်ပှၤတဘျီဃီန့ၣ် ကၢ်အံၤလီၤ. အိ ဘၣ်လဲၣ်ဖူဖူဧၢ, ဒီးတံၤအဲၣ်နၤအဃိန့ၣ်မီၢ်, တၢ်အဲၣ်မီၢ်ဖူဖူ. ဟိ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  ခီဆိခီဆိ တံၤတံၤဧၢ, သရၣ်ဖးဒိၣ်ဧၢ, ခီဆိ, မ့ၢ်ကၢ်န့ၣ်လၢ ဖူဖူတဲပာ်နၤန့ၣ်မး နဟဲကၠီၤဘၣ်က့ၤဧါ. ပိာ်မုၣ်ဖိအမံၤလၢပူပူတဂၤအံၤန့ၣ် ဆီၣ်ဖျိးဝဲဒၣ်အူမ့ၢ်အီၤဒီး ကးဝဲဒၣ်အူမ့ၢ်အီၤဒ်န့ၣ်န့ၣ်လီၤ. အီ ဒ့မုၣ်ပူပူဧၢ, ပၢ်ဝဲ ပၢ်ဝဲ တံၤဟဲကၠီၤဝဲသု, နမၢလီၤယၤန့ၣ်ထဲအံၤလီၤနီၤ, တံၤဟဲကၠီၤန့ၢ်နၤန့ၣ်ယါ, အါမ့ၢ်ဒံးနမၢလီၤတံၤဒံး, လၢဖိသၣ်မုၣ်ဖိပူပူအဂီၢ်ဒီး, တံၤမၤလၢပှဲၤန့ၢ်နၤခဲလၢာ်လံနီၤ. အံၤအံၤ, တံၤဧၢ, ယသးခုညါန့ၣ်, မ့ၢ်ယကဘၣ်တဲနၤကလဲၣ်မးတဲတဘၣ်လၢၤဘၣ်တံၤဧၢ. အဃိသတးန့ၣ်ယါ, တံၤတံၤန့ၣ်, တံၤမ့ၢ်ပှၤလၢယ ဖူဖူတဂၤ ထံၣ်ဘၣ်ဝဲဒၣ်အူမ့ၢ်အီၤထုးဒီးဟ့ၣ်လီၤအီၤစ့အကလီၢ်တၢ်ဒီဘိၣ်အဃိသတးန့ၣ်န့ၣ်, သးခုညါန့ၣ် တုၤဒၣ်လဲာ်လၢ ဘိကဂဲၤဆၢထၢၣ်ဂဲၤကလံၣ်ဘၣ်ညါန့ၣ်လီၤ. ဖူဖူအတၢ်အိၣ်မူပူၤန့ၣ်, စ့ဒီကလီၢ်ဒီချံးယကါအံၤန့ၣ်, တထံၣ်ဘၣ်ဝဲဒၣ်လၢအမဲာ်ချံဒီး တဖီၣ်ဘၣ်ဝဲနီတဘျီဘၣ်န့ၣ်လီၤ. အခါအံၤဟီဒုန့ၣ် ခီဖျိလၢတံၤတံၤအတၢ်ဘျုးတၢ်ဖှိၣ်အဃိသတးန့ၣ်, ဖူဖူတဂၤဖီၣ်ဘူးဘၣ်ဝဲဒၣ် စ့တကလီၢ်တၢ်ဒီကဒိၣ်လံန့ၣ်လီၤ. ဖူဖူ, နတဲဘၣ်မနုၤဒ်လဲၣ်, တံၤတံၤန့ၣ်လၢနဂီၢ်န့ၣ်ဘၣ်လဲၣ်, စဲးတဲသု. တံၤ, အဃိသတးန့ၣ် တံၤတံၤန့ၣ် ယပာ်ဂံၢ်ပာ်ဘါလီၤ. အါ, ယဆိကမိၣ်သးမ့ၢ်နကတဲမနုၤဒ်လဲၣ်ဒီး, ပာ်ဂံၢ်ပာ်ဘါယၤတခါလီၤဧါ. တၢ်အဲၣ်မး, တၢ်အဲၣ်မး, နတအဲၣ်တံၤတံၤယၤမ့ၢ်ကၢ်န့ၣ်. ကစၢ်သးနံၣ်မးန့ၣ် ကစၢ်တအါနၢ်လီၤဘၣ်. တၢ်သူၣ်ကတၢသးကတၢသ့ၣ်တဖၣ်န့ၣ် ထီၣ်တုၤလၢခိၣ်တံၤဒီး နၢ်ဘူးထီၣ်ဝဲဒၣ်ဒီး အိၣ်တသ့ဆိးတသ့ဘၣ်ဒီး သံကွၢ်ဃီၤဝဲဒၣ်ဖူဖူန့ၣ်လီၤ. ဖူဖူတဂၤကွၢ်ဝဲဒၣ် ဖါတံၢ်တဂၤလၢ နၢ်ဘူးထီၣ်တုၤလၢအခိၣ်ဒိသၣ်ဒီး တၢ်သူၣ်ကတၢသးကတၢသ့ၣ်တဖၣ် ထီၣ်လၢအခိၣ်ဒိသၣ်တဂၤအံၤန့ၣ်န့ၣ်, ဖူဖူကွၢ်ဝဲဒၣ်ဘျီဒုန့ၣ် ဖူဖူဘၣ်သးနံၤဝဲဒၣ်ဒိၣ်မးန့ၣ်လီၤ. ခီၣ်ခံပၤ အဝဲတကပၤအီၤဒုန့ၣ် ခီဃီၤလၢတၢ်သွၣ်ခိၣ်တကပၤလံန့ၣ်, ပှၤသးပှၢ်ယကါအံၤတဂၤအံၤန့ၣ် ဖူဖူကဘၣ်အဲၣ်အီၤ လီၤဘှီးတၢ်ဒုး, ခီဖျိလၢအဝဲမၤလၢပှဲၤယတၢ်လိၣ်ဘၣ် ကျိၣ်ဖိစ့ဖိလၢယလိၣ်ဘၣ်သ့ၣ်တဖၣ်န့ၣ် အဝဲကျဲၤန့ၢ်ယၤန့ၢ်ထီဘိအဃိသတးန့ၣ်လီၤ. တအဲၣ်ဘၣ်နာ်က့ၤသ့ၣ်န့ၣ် ဘၣ်အဲၣ်န့ၢ်ဆူၣ်, မၤဃုာ်တမုာ်ဘၣ်နာ်က့ၤသ့ၣ်န့ၣ် ဘၣ်မၤဃုာ်န့ၢ်ဆူၣ်န့ၣ်လီၤ. ဖူဖူတဂၤမ့ၢ်မၤဝဲဒ်အံၤမးဒီး အဟံၣ်ဖိဃီဖိ တၢ်လဲၤတရံးသးကဘၣ်လီၢ်ဘၣ်စးတမ့ၢ်ဧါ. မ့ၢ်အံၤဘျီဒုန့ၣ် ကသံၣ်ပှ့ၤလၢအပၢ်ဂီၢ်နာ်က့ၤသ့ၣ်န့ၣ် အိၣ်ဒံးတမ့ၢ်ဧါ. ဖူဖူတဂၤ ဘၣ်ဂုာ်ကျဲးစၢးရ့ဝဲဒၣ်ဒီး ပှၤသးပှၢ်ထဲသိးအပၢ်ယွဲၢ်တဂၤအံၤ ဘၣ်ဂုာ်ကျဲးစၢးအိၣ်ဃုာ်ဝဲ, တမုာ်ဘၣ်နာ်က့ၤသ့ၣ်န့ၣ် ဘၣ်မၤမုာ်န့ၢ်သးန့ၢ်ဆူၣ်န့ၣ်န့ၣ် ခီဖျိလၢဟံၣ်ဖိဃီဖိ, ခီဖျိလၢအပၢ်အိၣ်တဆူၣ်တချ့ဘၣ်တဂၤအံၤ အဃိသတးန့ၣ်န့ၣ်လီၤ. မ့ၢ်ဘၣ်တဲန့ၣ်န့ၣ် ဖူဖူသ့ၣ်အတၢ်အိၣ်မူန့ၣ် ဖှီၣ်ဝဲဒၣ်ဒိၣ်မးန့ၣ်လီၤ. ဖူဖူသ့ၣ် အသ့ဝဲအိၣ်တၢ်လီၢ်တၢ်ကျဲန့ၣ်န့ၣ် တမ့ၢ်လၢတၢ်လီၢ်တၢ်ကျဲလၢအသ့ဝဲကစၢ်ပှ့ၤန့ၢ်ဝဲဘၣ်. တၢ်လီၢ်တၢ်ကျဲလၢပှၤတၢ်လီၢ်တၢ်ကျဲလၢအသ့ဝဲလဲၤနုာ်လီၤအိၣ်န့ၢ်ဆူၣ်ဝဲ ပှၤကိးဝဲဒၣ်လၢ zoo န့ၣ်လီၤ. ခီပညီန့ၣ် တၢ်လီၢ်တဘ့ၣ်န့ၣ်န့ၣ် နၤဟဲအိၣ်ယၤဟဲအိၣ်, ဆၢကတီၢ်မ့ၢ်ဘၣ်လၢပှၤမ့ၢ်ကတ့ထီၣ်ဟူးထဲ ပှၤမ့ၢ်ကတ့ထီၣ်ဟံၣ်တၢးသ့ၣ်နၤသ့ၣ်ဧါန့ၣ်န့ၣ် ပှၤမ့ၢ်နီၢ်စံၣ်ထီၣ်သ့ၣ်ဝဲန့ၣ် အသ့ၣ်ဝဲကဘၣ်ဟးထီၣ်န့ၣ်လီၤ. တၢ်အီၣ်တၢ်အီဒုန့ၣ် ကိးနံၤဒဲးန့ၣ် ဖူဖူသ့ၣ်ဟံၣ်ဖိဃီဖိန့ၣ် ဘၣ်အီၣ်မ့ၤဒီးညၣ်အုၣ်ထံန့ၣ်လီၤ. အဒီပုၢ်ဝဲၢ်အီၤဒီးအိၣ်အါဂၤစ့ၢ်ကီးန့ၣ်လီၤ. ကွၢ်က့ၤလၢမိၢ်အီၤဒီး ဒီဖိတကပၤန့ၣ်နီၤ မၤတၢ်တကဲနီတမံၤဘၣ်. ပၢ်နာ်က့ၤသ့ၣ် အိၣ်ဒီးသူၣ်တၢ်ဆါဒီး မံနီၤဝဲဒၣ်လၢလီၢ်မံခိၣ်ဒီး ဟိတကဲဂဲၤတကဲဘၣ်န့ၣ်လီၤ. အဃိသတးန့ၣ်န့ၣ် ဖူဖူသ့ၣ်တၢ်အိၣ်မူအံၤနးဒိၣ်မးန့ၣ်လီၤ. ဖူဖူမၤတၢ်မၤန့ၢ်ဝဲဒၣ်လါလဲဘၣ်ဆၣ်သနာ်က့န့ၣ် တယၢထီၣ် တယၢဝဲဒၣ်လၢအဟံၣ်ဖိဃီဖိအမိၢ်ပၢ်အဒီပုၢ်ဝဲၢ်သ့ၣ်တဖၣ်အဂီၢ်ဘၣ်. ဖူဖူတဂၤ ခီဖျိလၢအတၢ်အိၣ်မူနးမးအဃိသတးန့ၣ်န့ၣ် အဝဲဒိၣ်ထီၣ်ဘၣ်အသးနံၣ်အိၣ်ဘီပဲာ်လဲဒံးဘၣ်ဆၣ်သနာ်က့န့ၣ် ဒ်သိးဒီးအဝဲကန့ၢ်ဘၣ်စ့ညီညီအဂီၢ်န့ၣ်န့ၣ် အဝဲဘၣ်ဃုထၢဒီးဘၣ်လူၤပျးဝဲဒၣ်ကျဲတဘိအံၤအခံန့ၣ်လီၤ. ဖဲဖဲန့ၣ် ပူပူန့ၣ် စးထီၣ်ထံၣ်လိာ်သးဒီး အူမ့ၢ်အီၤန့ၣ်လီၤ. မ့မ့ၢ်လၢအူမ့ၢ်အီၤတဂၤဟီဒုန့ၣ် ကဲဝဲဒၣ်စဲးယိၣ်တဖျၢၣ်အံၤအ manager န့ၣ်လီၤ. အူမ့ၢ်အီၤန့ၣ် တဲဝဲဒၣ်ပူပူဧၢ, နတၢ်အိၣ်မူန့ၣ် ယသးကညီၤဘၣ်နၤညါနီၤ. နတၢ်အိၣ်မူန့ၣ်န့ၣ် ယကွၢ်န့ၣ်ယၤ ယကွၢ်တလီၤဘၣ်နီၤ. လီၤဂာ်ဒ်သိးအဲၣ်ဝဲဒၣ်ပာ်ဝဲဒၣ်ဒ်သိးဒီး ဖိဒိၣ်မုၣ်ဖိတဂၤအသိးဒီး အူမဲၣ်အီၤန့ၣ်န့ၣ် ဟ့ၣ်မၤစၢၤဝဲဒၣ် ဖုဖုကျိၣ်ဖိစ့ဖိ တၢ်လၢဖုဖုလိၣ်ဘၣ်သ့ၣ်တဖၣ်န့ၣ်န့ၣ်နီၤ ဖုဖုတၢ်ကီတၢ်ခဲသ့ၣ်တဖၣ်န့ၣ်န့ၣ် ဂုာ်ကျဲးစၢးဆီၣ်ထွဲဒီးမၤစၢၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အူမဲၣ်အီၤအတၢ်မၤစၢၤသ့ၣ်တဖၣ်အံၤန့ၣ် တမ့ၢ်တၢ်မၤစၢၤလၢအကဆှဲကဆှီဒီး တမ့ၢ်တၢ်မၤစၢၤလၢအလွဲၢ်အဝါဘၣ်. ပှဲၤဒီးတၢ်ကူၣ်တၢ်ဖးသ့ၣ်တဖၣ် ပှဲၤဒီးတၢ်သူၣ်ကတၢသးကတၢသ့ၣ်တဖၣ်ဒီး မၤစၢၤဝဲဒၣ်ဖုဖုအံၤန့ၣ်လီၤ. လၢခံကတၢၢ်ဘျီဒုန့ၣ်န့ၣ် ဖုဖုတဂၤ ဘၣ်ကဲထီၣ်ဝဲဒၣ်အူမဲၣ်အီၤအမါဖိသၣ် လၢတၢ်ခူသူၣ်ခူလံာ်အပူၤန့ၣ်လီၤ. မ့မ့ၢ်လၢနီၢ်ကီၢ်တခီဒုန့ၣ်န့ၣ် ဖုဖုန့ၣ် တအဲၣ်ဒိးမၤသးတၢ်မၤအဝဲအံၤဘၣ်. ခီဖျိလၢအတၢ်အိၣ်မူဖှီၣ်, ခီဖျိလၢအတၢ်ဟဲဝံအၢနးမး ဖှီၣ်တပှၢ်ကတၢၢ်အဃိသတးန့ၣ်န့ၣ် ဘၣ်မၤဝဲဒၣ်တၢ်မၤတခါအံၤန့ၣ်လီၤ. အဃိသတးန့ၣ် ဖုဖုတဂၤ သးဟ့လီၤအကစၢ်သးဒီး သးဆါလီၤအတၢ်အိၣ်မူန့ၣ်လီၤ. ဟ့ၣ် ဆၣ်တ့ၢ်မုၣ်ဖိ, ဖုဖု, ဒ့မုၣ်, ကနၤလဲၤလိၤဒီး မ့ၢ်နဆိကမိၣ်မနုၤဒ်လဲၣ်, စံးဆၢဝဲက့သု. မ့ၢ်တံၤ, ယၤနာ်က့သ့ၣ် ယအဲၣ်နၤလီၤ. ဖဲလၢပိာ်ပိာ်တဂၤ ဆိကမိၣ်ထီၣ်က့ၤအတၢ်အိၣ်မူဆၢကတီၢ်န့ၣ် အူမ့ၢ်အီၤတဂၤ ဟဲဖီၣ်ထီၣ်ဝဲဒၣ်ပိာ်ပိာ်အစုဒုၣ်တခီတပၤဒီး ထိၣ်တရူးဝဲဒၣ်ဒီး သံကွၢ်ဝဲဒၣ်အဃိသတးန့ၣ်န့ၣ် ပိာ်ပိာ်တဂၤ က့ၤနီၣ်ထီၣ်ကဒါအသးဒီး တအဲၣ်ဘၣ်ဘၣ်ဆၣ်သနာ်က့န့ၣ် ဘၣ်အဲၣ်န့ၢ်ဆူၣ်လီၤ ခီဖျိလၢ စ့အမဲာ် ဘၣ်ကွၢ်ဒီးကျိၣ်ဖိစ့ဖိအမဲာ်ဒံးတမ့ၢ်ဧါ. အၢ ယၤဒီး ဆၣ်တ့ၢ်မုၣ်ဖိဧၢ, ဖိသၣ်မုၣ်ဖိ, ကဘၣ်အိၣ်ဝဲဒ်အံၤယၤဒီး, ကဲ, ဟဲဃီၤတထံၣ်အီၤ. အူမ့ၢ်အီၤန့ၣ် ဆိကမိၣ်ဝဲဒၣ်လၢဖုဖုအံၤန့ၣ် အဲၣ်အီၤနီၢ်ကီၢ်လံအဃိသတးန့ၣ်န့ၣ် အဝဲတဖိဖီၣ်ဃုာ်ဒီးဝဲဒၣ် ပူပူအနီၢ်ခိဒီတဂၤန့ၣ်လီၤ. တဘျီညါအံၤဒုး ဖုဖုတဆီၣ်ဖျိးလၢအူမ့ၢ်အီၤလၢၤဘၣ်. ခီဖျိလၢအဝဲလိၣ်ဘၣ်ဝဲန့ၣ် အန့ၢ်ဘၣ်ဝဲလံတမ့ၢ်ဧါ. မ့မ့ၢ်လၢအူမ့ၢ်အီၤဟီဒုန့ၣ် လီၤဂာ်ဒ်သိးဒီးတၢ်နါဒိးတကးနုာ်လီၤပူအီၤအသိးန့ၣ်လီၤ. တၢ်သးကတၢၢ်သ့ၣ်တဖၣ်န့ၣ် ထီၣ်ဝဲဒၣ်လၢခိၣ်ထံဒီး မ့မ့ၢ်လၢပူပူဟီဒုန့ၣ် မၤလၢပှဲၤန့ၢ်က့ၤဝဲဒၣ် အူမ့ၢ်အီၤအတၢ်သးကတၢၢ်အတၢ်လိၣ်ဘၣ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. ဝဲမါ မါခ့လး, ယဟးက့ၤလံ. နဟးက့ၤတုၤလံဧါဝၤ, နကလီၤဘှံးဃါဃ့ညါသုနီၤ. ဝၤတဂၤဟးက့ၤလၢဟံၣ်မဲာ်ညါဒီး ပာ်သးမှဲကတီၢ်ဒီး မ့မ့ၢ်လၢမါခ့လးဟီဒုန့ၣ် ခိးတလီၤလီၤဝဲ ခိးတရီးလီၤဝဲအဝၤခိၣ်ဒီး တဲဝဲဒၣ်အဝၤဒ်န့ၣ်တဘျီဃီန့ၣ်လီၤ. အၢ ယၤဒီးမါဧၢ, တနံၤညါအံၤယၤ တၢ်မၤညါန့ၣ် အိၣ်ဘှံးအိၣ်သါမးတချုးဘၣ်. အဃိသတးန့ၣ် လီၤဘှံးဝဲယၤမါဧၢ. မ့ၢ်ဝဲယၤဒီး မ့ၢ်ဝဲယၤဒီး. ဒီးခ့လးတဂၤ အဝၤလံၣ်အီၣ်အီၤအံၤန့ၣ် အသ့ၣ်ညါဝဲလံတက့ၢ်အဃိသတးန့ၣ်န့ၣ် တဲဆဲးခွဲးတဲဆဲးကျ့ၣ်ဝဲဒၣ်အဝၤဒီး အသးပူၤန့ၣ် တၢ်သူၣ်ဒိၣ်သးဖျိး တၢ်သူၣ်ပှံၢ်ထီၣ်သးပှံၢ်ထီၣ်သ့ၣ်တဖၣ်အံၤန့ၣ် ဟဲထီၣ်ဒီကိၣ်လိၣ်ဒီကိၣ်လိၣ်န့ၣ်လီၤ. ဘၣ်ဆၣ်သနာ်က့ ဒီးခ့လးအပှံၢ်ထီၣ်တၢ်အံၤန့ၣ် အသးဒိၣ်ထီၣ်ဘၣ်ဆၣ်သနာ်က့န့ၣ် တပာ်ဖျါဝဲဒၣ်လၢတၢ်ချၢဘၣ်. ခီဖျိလၢအဝဲတသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးဒံးဘၣ်အဃိသတးန့ၣ်န့ၣ် အဝဲဂုာ်ကျဲးစၢးပၢၤဃာ်အသးဒ်န့ၣ်လီၤ. ဆၢကတီၢ်ခါအံၤန့ၣ် အဝဲမ့ၢ်သူၣ်ဒိၣ်သးဖျိးတၢ်နီၤ, အဝဲမ့ၢ်ပှံၢ်ထီၣ်တၢ်, အဝဲမ့ၢ်ပိၢ်ဖးထီၣ်န့ၣ်န့ၣ် တၢ်ဂ့ၢ်တၢ်ကျိၤအခီၣ်ထံးခီၣ်ဘိလၢအဝဲအဲၣ်ဒိးသ့ၣ်ညါန့ၣ် ခဲကီးန့ၣ် ကလီၤမၢ်ဘၣ်ဖုးတမ့ၢ်ဧါ. မ့ၢ်ကၢ်န့ၣ်န့ၣ် ဝၤဧၢ, ခဲကီးတနွံနာ်က့သ့ၣ်န့ၣ် တၢ်မၤတပံးဘၣ်မ့ၢ်ဧါ. တၢ်မၤအါအဃိသတးန့ၣ်ဒုး တၢ်မၤတပံးဘၣ် တအိၣ်ဘှံးဘၣ်ဘၣ်. ဒီးခ့လးန့ၣ် ကးဝဲဒၣ်အဝၤဒီး အဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤအခီၣ်ထံးခီၣ်ဘိန့ၣ်လီၤ. မ့မ့ၢ်လၢအဝၤအူမဲအီၤဟီဒုန့ၣ် ဆိကမိၣ်ဝဲဒၣ်လၢအမါကးအီၤတၢ်မုာ်တၢ်နီၢ်အဃိသတးန့ၣ်န့ၣ် စံးဆၢက့ၤဝဲဒၣ်ဒ်န့ၣ်န့ၣ်လီၤ. ကိးမ့ၢ်အီၤဧၢ, နကထံၣ်လိာ်သးဒီးယၤသု. လံၣ်ပာ်စၢၤ လံၣ်အီၣ်ပာ်စၢၤယၤဟီ ကိးမ့ၢ်အီၤဧၢ, ကပျးနၤခ့လးအဂ့ၢ်မုာ်မုာ်နီၢ်နီၢ်တထံၣ်သု. ဒီးခ့လးတဂၤ လၢအသးပူၤန့ၣ်န့ၣ်နီၤ, တဲဝဲဒၣ်ဒ်န့ၣ်ဘျီဒုန့ၣ် တဘံၣ်ထီၣ်အ့စံာ်ထီၣ်အပျုၤဒီး ယုၢ်လီၤဝဲဒၣ်အတၢ်သူၣ်ဒိၣ်သးဖျိးသ့ၣ်တဖၣ်ဒီး ပၢၤဃာ်ဝဲဒၣ်အသူၣ်အသးန့ၣ်လီၤ. မၤကဒီးလၢခံတနွံမုၢ်အိၣ်ဘှံးနံၤဘၣ်လၢတၢ်မၤပံးအဆၢကတီၢ်န့ၣ် ဒ်သိးအပူၤကွံာ်န့ၣ် အူအောင်မင်းတဂၤ ကွံထီၣ်ပၠးဒီးကလံၤဒီး သးဝံၣ်ထီၣ်ပၠးတၢ်တခီခီဒီး လုၢ်ထံလုၢ်နိ ပျၢ်မဲာ်ပျၢ်နါ ပှံၤခိၣ်ဝံၤဘျီဒုန့ၣ် ခးထီၣ်ထံနၢမူတထံၣ်ဃီလၢမဲာ်ကလၤမဲာ်ညါန့ၣ် ခွံထီၣ်ပၠးဒီးခိၣ်တထံၣ်ဃီန့ၣ် လီၤဂာ်ဒ်သိးဒီးဘိကနုာ်လီၤလၢမဲာ်ကလၤပူၤန့ၣ်လီၤ. မါဧၢ, တနွံညါအံၤနာ်က့သ့ၣ်တအိၣ်ဘှံးဘၣ်ဘၣ်. ဒ်သိးယတဲနၤန့ၣ် တၢ်ဖံးတၢ်မၤအါမး, ယကလဲၤလီၤနီၤ. အူမင်းအောင်တဂၤ တဲဝဲဒၣ်အမါခါတံၢ်တံၢ်ဒီး အမဲာ်သၣ်အိၣ်မွဲကတီၢ်သညိးသပှၢ်ဒီး စံၣ်လီၤဝဲဒၣ်ဒီးလဲၤလၢတၢ်မၤန့ၣ်လီၤ. အဝၤစံၣ်လီၤတဘျီဃီဝံၤတကၠိၢ်ဖိန့ၣ်န့ၣ် ဒေါ်ခင်လှနာ်က့သ့ၣ် ကညီဝဲလဲၣ်တမ့ၢ်ဧါ. ဒ်သိးအဝဲဆိကမိၣ်ဘၣ်ဝဲ ဒ်သိးကူၣ်ဘၣ်ဝဲဒၣ်အသိးန့ၣ်န့ၣ် အဝဲနာ်က့သ့ၣ်စံၣ်လီၤတဘျီဃီဒီး လူၤပၠးဝဲဒၣ်အဝၤခံတထံၣ်ဃီန့ၣ်လီၤ. မိၢ်ဧၢ, န့ၣ်နကလဲၤဖဲလဲၣ်. အီ ဖိမုၣ်, မိၢ်ကလဲၤလၢစ့တကၠိၢ်ဖိမး. ဖိမုၣ်နီၤ ဟးနီတကၠိၢ်တဂ့ၤနီၤ, အိၣ်လၢဟံၣ်ဘၣ်လံနီၤ တနံၤညါအံၤန့ၣ်. မ့ၢ်မိၢ် ယကအိၣ်လၢဟံၣ်လီၤ. ဒေါ်ခင်လှတဂၤ ဖဲလၢအဝဲကလူၤပၠးဝဲဒၣ်အဝၤခံတထံၣ်ဃီန့ၣ်န့ၣ် ဖဲလၢအဝဲစံၣ်လီၤလၢဟံၣ်ပူၤတဘျီဃီဒီး အဖိမုၣ်န့ၣ် စံးအီၤအဃိသတးန့ၣ်န့ၣ်နီၤ အဝဲဘၣ်တဲလံၣ်တဲလီအီၣ်ဝဲဒၣ်အဖိမုၣ်န့ၣ်လီၤ. တုၤလၢပှၤအိၣ်ခိးကါဂ့ၤအလီၢ်ဘျီဒုန့ၣ် အူမင်းအောင်န့ၣ်န့ၣ် မ့ၢ်လဲၤတၢ်မၤညီနုၢ်ဒီးဝဲဒၣ် bus ခါန့ၣ်လီၤ. ဘၣ်ဆၣ်သနာ်က့ တဘျီညါအံၤန့ၣ် အူမင်းအောင်တဂၤ ကွၢ်လီၤဝဲဒၣ်အနၣ်ရံၣ်တထံၣ်ဘျီဒုန့ၣ်န့ၣ် ဒိးထီၣ်ဝဲဒၣ်လၢ taxi ကါတခိၣ်န့ၣ်လီၤ. ဒေါ်ခင်လှနာ်က့သ့ၣ်န့ၣ် ငါန့ၢ်ဝဲဒၣ်ကါလၢလီၢ်ခံတခိၣ်ဒီး လူၤပၠးဝဲဒၣ်အခံန့ၣ်လီၤ. နီၢ်ဧၢ, ယကဘၣ်လဲၤနီၢ်ဆၢနၤဖဲလဲၣ်. တုၤလၢကါကစၢ်သံကွၢ်အီၤဒ်န့ၣ်မးဒီး မါခင်လှတဂၤ အကလဲၤဖဲလဲၣ်န့ၣ်န့ၣ် အနီၣ်ဘၣ်က့ၤဝဲဒၣ်န့ၣ်လီၤ. မ့ၢ်ကါသရၣ်ဧၢ, လူၤန့ၢ်ယၤကါတခိၣ်လၢအလဲၤလၢတၢ်မဲာ်ညါတခိၣ်န့ၣ်မး, လူၤန့ၢ်ယၤမ့ၢ်ချုးနီၤ. အီ ကါတခိၣ်န့ၣ်ခံန့ၣ်ဧါနီၤ. ကါတခိၣ်န့ၣ်လီၤ. အီ မ့ၢ်မ့ၢ်မ့ၢ်. ကါသရၣ်န့ၣ် ဒ်သိးဒေါ်ခင်လှတဲအီၤအသိးန့ၣ်နီၤ ကါတခိၣ်လၢအူမင်းအောင်ဒိးဝဲတခိၣ်န့ၣ်န့ၣ်နီၤ အဝဲလူၤပၠးဝဲဒၣ်အခံတုၤလၢအချုးန့ၣ်လီၤ. လူၤဝဲဒၣ်အူမင်းအောင်ဒိးကါတခိၣ်အံၤအခံ ကအိၣ်ဝဲဒၣ်တကၠိၢ်ဖိဘျီဒုန့ၣ်န့ၣ်နီၤ ကါတခိၣ်လၢအူမင်းအောင်ဒိးအံၤန့ၣ် အိၣ်ပတုာ်ဝဲဒၣ်လၢ hotel တဖျၢၣ်အမဲာ်ညါန့ၣ်လီၤ. အီ နီၢ်ဧၢ, ကါတခိၣ်လၢနမၢယလူၤပိာ်အခံန့ၣ် အခါအံၤအဝဲအိၣ်မတုာ်လၢ hotel တဖျၢၣ်အမဲာ်ညါလံ. ယကဘၣ်လဲၤလူၤဘိးဘိးဘျီဒုန့ၣ် ယဘၣ်အိၣ်မတုာ်ဖဲန့ၣ်ဧါ. ဟၢအၢ ဟၢအၢ, အိၣ်မတုာ်ဖဲဖဲအံၤဘၣ်လံ, တလိၣ်လဲၤအိၣ်မတုာ်လၢအကပၤဘၣ်. ဖဲန့ၣ်အဆၢကတီၢ်န့ၣ် အူမင်းအောင်တဂၤ စံၣ်လီၤဝဲဒၣ်လၢကါပူၤဒီး လဲၤဃီၤဝဲဒၣ်လၢပိာ်မုၣ်ဖိအသးနံၣ်ကအိၣ်ထဲသိးအဖိမုၣ်ယွဲၢ်တဂၤအံၤအအိၣ်ဒီး ဖီဃုထီၣ်ဝဲဒၣ်အဖံဘၣ်ခိၣ်တဘျီဃီန့ၣ်လီၤ. ဘျီဒုန့ၣ် အသ့ၣ်ဝဲခံဂၤ နုာ်လီၤဝဲဒၣ်လၢ hotel တဖျၢၣ်အပူၤအံၤန့ၣ်လီၤ. ခီဖျိလၢဒေါ်ခင်လှထံၣ်ဘၣ်ဝဲဒၣ်တၢ်ထံၣ်ဒ်အံၤအဃိသတးန့ၣ်န့ၣ် ဒေါ်ခင်လှတဂၤ ပှံၢ်ထီၣ်ဒၣ်တုၤဒၣ်လဲာ်လၢအဘ့ၣ်သ့ၣ်အညၣ်သ့ၣ်တနီၤထီၣ်န့ၣ်လီၤ. အီ အဝဲအံၤပှၤဟဲမၤတၢ်မၤမုၢ်, မုၢ်ခီၣ်ထံးနံၤမးန့ၣ် တၢ်မၤတပံးဘၣ်မုၢ်, တၢ်အံၤပှၤဟဲမၤတၢ်မၤဧါ တၢ်အံၤ. အံၤအံၤ, ကိးမင်းအောင်ဧၢ, နမၤယၤနသးဖးဒိၣ်ညါနီၤ. ဒေါ်ခင်လှတဂၤကွၢ်ဝဲဒၣ်အဝၤ ကိးမင်းအောင် အဲၣ်ဘၢအီၤဒီးပိာ်မုၣ်ဖိအညါဘီၣ်ဘီၣ်ဖိတဂၤဒီး ဒေါ်ခင်လှ မဲာ်ထံသ့ၣ်တဖၣ်လီၤစုဝဲဒၣ်လၢအဘီပာ်လိၤန့ၣ်လီၤ. တၢ်တဂၤန့ၣ် နီၢ်နဝၤအီၤ, ပှၤတဂၤအံၤ သးပှၢ်လံဒီး တမ့ၢ်ဖိဒံဖိသၣ်လၢၤက့ဘၣ်, မၤတၢ်ကါအံၤအသးတိၢ်မုၢ်. ကါသရၣ်လၢအကပၤန့ၣ်န့ၣ် လီၤဂာ်ဒ်သိးဒီး သ့ၣ်ညါတၢ်အိၣ်သးအဃိသတးန့ၣ်န့ၣ် စံးဝဲဒၣ် ဒေါ်ခင်လှန့ၣ်လီၤ. ဒေါ်ခင်လှဟီဒုန့ၣ် မဲာ်ဆှးဘၣ်ဆၣ်သနာ်က့န့ၣ် စံးဆၢက့ၤဝဲဒၣ်ကါသရၣ်န့ၣ်လီၤ. မ့ၢ်ကါသရၣ်, တၢ်န့ၣ်ယဝၤလီၤ. ဒေါ်ခင်လှ စံးဆၢက့ၤဝဲဒၣ်ကါသရၣ်ဒ်အံၤဝံၤဘျီဒုန့ၣ် မဲာ်ထံသ့ၣ်တဖၣ်လီၤညါပြူၤမးပြူၤ ပြူၤမးပြူၤန့ၣ်လီၤ. မ့ၢ်ကန့ၣ်နီၤ နကအဲၣ်ဒိးမၤသးဒ်လဲၣ်. ဒ်သိးဒီးပကချုးအီၤလီၤတံၢ်လီၤဆဲးအဂီၢ်န့ၣ် ပကလဲၤနုာ်လီၤကွၢ်လၢ hotel ပူၤဧါ. ယကလဲၤဘၣ်စၢၤနၤ ယကလဲၤမၤစၢၤနၤဒၣ်ဝဲနီၤ. တၢ်ကကါအံၤယၤနာ်ယတစဲးနီတစဲးယဘၣ်. ယဲယဒိသူၣ်ဒိသးအံၤနီၤ. ကါသရၣ်တဂၤ တၢ်တဘၣ်ဆၢဘၣ်ကွၢ်ဒဲးအီၤနီတမံၤဘၣ် ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢအဝဲထံၣ်တၢ်သ့ၣ်တဖၣ်အံၤဒီး အဝဲတူၢ်ဘၣ်န့ၢ်ဝဲဒၣ်လၢ ဒီးခ့လၣ်အဂီၢ်အဃိသတးန့ၣ်န့ၣ် အဝဲတဲဒၣ်လၢကမၤစၢၤဒီးခ့လၣ်န့ၣ်လီၤ တၢ်ဂ့ၢ်သ့ၣ်တဖၣ်အံၤ. ဘၣ်ဆၣ်သနာ်က့ မ့မ့ၢ်လၢဒီးခ့လၣ်ဟီဒုန့ၣ် ဂံၤဂုၤဝဲဒၣ်အခိၣ်န့ၣ်လီၤ. ဘၣ်ဆၣ်သနာ်က့ မ့ၢ်သ့မ့ၢ်ဘၣ်ဟီဒု ဒီးခ့လၣ်နာ်က့သ့ၣ်န့ၣ် အဲၣ်ဒိးလဲၤနုာ်လီၤလၢဟူးထဲပူၤဘျီဒုန့ၣ် အဲၣ်ဒိးလဲၤပိၢ်ဖးထီၣ်က့ၤ အဲၣ်ဒိးလဲၤတွံၢ်ထုးဒီး အဲၣ်ဒိးလဲၤဆိၣ် အဲၣ်ဒိးပာ်ကွဲထီၣ်က့ၤ. မ့ၢ်ဝံၤဘျီဒုန့ၣ် လါတံၢ်အမဲာ် ဒဲတံၢ်အမဲာ်ဖဲဖဲန့ၣ်, မ့ၢ်ဝံၤဘျီဒုန့ၣ် ဃုတၢ်အ့ၣ်လိာ် ဃုထီၣ်တၢ်ဂ့ၢ်ဘျီဒုန့ၣ် အဲၣ်ဒိးမၤဆါမၤမဲာ်ဆှးအသ့ၣ်ဝဲက့ၤ. ဘၣ်ဆၣ်သနာ်က့ ဒီးခ့လၣ်တဂၤ တမၤဝဲဒၣ်ဒ်န့ၣ်ဘၣ်. ဘၣ်မနုၤဃိလၢတမၤဝဲဒၣ်ဒ်န့ၣ်ဘၣ်လဲၣ်န့ၣ် ခီဖျိလၢဒီးခ့လၣ်တဂၤ ကွၢ်လီၤက့ၤကစၢ်သးနံၣ်ဒီး တမ့ၢ်ဖိဒံဖိသၣ်လၢၤက့ဘၣ်. တုၤလၢဘၣ်မၤဖယါတယါ ဘၣ်လဲၤဘူၣ်ထူဘါယွၤ ဘၣ်လဲၤလၢဃိၣ်လၢကၠိလၢဖၠၣ်အဆၢကတီၢ်လံ. မ့ၢ်မၤဒ်အံၤနာ်က့သ့ၣ်န့ၣ် အိၣ်ကမဲာ်ဆှး ကဘၣ်မဲာ်ဆှးခံခီယၢ်ဘးလၢာ်လီၤ. ဒီးခ့လၣ်ဆိကမိၣ်အံၤတၢ်လၢအထီဘျီဒုန့ၣ် တမၤဝဲဒၣ်ဘၣ်န့ၣ်လီၤ. အိၣ်ဒၣ်ဝဲကါကစၢ်ဧၢ, ကံၤဆၢက့ၤယၤလၢယဟံၣ်န့ၣ်ဘၣ်လံ. ဒီးခ့လၣ်တဂၤ ပၢၤသူၣ်ပၢၤအသးဒီး ဟးက့ၤက့ၤဝဲဒၣ်လၢအဟံၣ်န့ၣ်လီၤ. ဟးက့ၤလၢကျဲဒီတဘိညါန့ၣ် ဒီးခ့လၣ်တဂၤ အသးသ့ၣ်တဖၣ်ကိၣ်လိာ်ကိၣ်လွါဒ်သိးမ့ၣ်အူအီၣ်အသိးန့ၣ်လီၤ. တုၤဒၣ်လဲာ်လၢအကလၤဒီးအနီၢ်ခိန့ၣ်န့ၣ် တကဲဘုးလီၤအသးလၢၤဘၣ်န့ၣ်လီၤ. မဲာ်သၣ်ဒီတဘ့ၣ်အလိၤအီၤဒီး မဲာ်ထံမဲာ်နိသ့ၣ်တဖၣ် ကၠီၣ်အုၣ်ကၠီၣ်ပိာ်ဝဲဒၣ်ဒီး လီၤကၠီၤတုၤဒၣ်လဲာ်လၢအဆ့ကၤလိၤသ့ၣ်တဖၣ် မဲာ်ထံသ့ၣ်တဖၣ်န့ၣ် ကၠီၣ်ဝဲဒၣ်န့ၣ်လီၤ. မ့ၢ်ဝံၤဘျီဒုန့ၣ်န့ၣ် ထံၣ်တမှံထီၣ်ဘၣ်က့ၤဝဲဒၣ် အဝၤအူအောင်မင်းဒီး ပိာ်မုၣ်ညါဘီၣ်ဘီၣ်ဖိတဂၤ လဲၤနုာ်လီၤဝဲဒၣ်လၢဟူးထဲကိပူၤဒီး တၢ်သ့ၣ်တဖၣ်အံၤန့ၣ်န့ၣ် ဟဲအိၣ်ဖျါထီၣ်က့ၤဝဲဒၣ်လၢအမဲာ်ချံပူၤတလီၢ်လီၢ်န့ၣ်လီၤ. တၢ်လၢပိာ်ခွါအံၤန့ၣ် လီၤပျံၤရၤလဲၣ်. အသးပှၢ်လံဘၣ်ဆၣ်သနာ်က့န့ၣ် နာ်အီၤတသ့ဒံးလဲၣ်. မိၢ်ဧၢ, နတဲလၢနလဲၤစ့ဒီး နတဟးက့ၤကၠီၤတၢ်နီတမံၤမုၢ်. အၢဒီးဖိမုၣ်ဧၢ, မိၢ်လဲၤလၢစ့ပူၤန့ၣ်ယါ, မိၢ်သးပ့ၤနီၣ်ဖၢလီၤစ့လၢစ့ဒၢပူၤဒီး, အဃိသတးန့ၣ် မိၢ်ဘၣ်ဟးက့ၤဝဲဒ်အံၤန့ၣ် ဖိမုၣ်. ဖိမုၣ်ဖိတဂၤ ကွဲးလံာ်ဖးလံာ်လၢတၢ်ဖးလံာ်စပွဲခိၣ်အလီၢ်ဒီး စံးအီၤဒ်န့ၣ်အဃိသတးန့ၣ်န့ၣ် အဝဲတဲလံၣ်အီၣ်က့ၤဝဲဒၣ်အဖိမုၣ်ဒီး က့ၤနုာ်လီၤဝဲဒၣ်လၢဒၢးကိပူၤန့ၣ်လီၤ. ဒီးခ့လၣ်တုၤလၢဒၢးကိပူၤဘျီဒုန့ၣ် သးလၢပှံၢ်ထီၣ်တၢ်သ့ၣ်တဖၣ်, တၢ်သူၣ်ဒိၣ်သးဖျိးလၢဘၣ်ယုၢ်လီၤဃာ်ဝဲဒၣ်သ့ၣ်တဖၣ်န့ၣ်န့ၣ် ထုးထီၣ်က့ၤဝဲဒၣ်လၢမဲာ်ထံမဲာ်နိကျါဒီး ကသါတဖိလီၤက့ၤဝဲဒၣ်လၢဖးထီန့ၣ်လီၤ. တၢ်ဂ့ၢ်ဝဲအံၤန့ၣ် ယဖိမုၣ်မ့ၢ်သ့ၣ်ညါဒုး တၢ်ကမၤသးဒ်လဲၣ်. ယဖိမုၣ်ကမဲာ်ဆှးထဲလဲၣ်ညါလဲၣ်. ဘျီဒုန့ၣ် ယဖိခွါအဒိၣ်တဂၤ အအိၣ်လၢဝ့ၢ်လၢအဃၣ်ဃၢၤတဖျၢၣ်တဂၤန့ၣ် မ့ၢ်သ့ၣ်ညါဘၣ်ဖုးတၢ်ဂ့ၢ်ဝဲအံၤမး. ဒီးခ့လၣ်တဂၤ မဲာ်ဆှးဒိၣ်တလၢအဃိသတးန့ၣ်န့ၣ် မ့ၢ်တအဲၣ်ဒိးဆိကမိၣ်ဝဲဒၣ်လၢၤဘၣ်န့ၣ်လီၤ. နီၢ်ကီၢ်တခီဒုန့ၣ် ကိးမ့ၢ်အီၤတဂၤ တကြၢးမၤအသးဒ်အံၤဘၣ်. ဘၣ်မနုၤဃိလဲၣ်န့ၣ် ယသးနံၣ်ဒီးအသးနံၣ်န့ၣ်န့ၣ် တမ့ၢ်ဖိဒံဖိသၣ်အယွဲၢ်လၢၤက့ဘၣ်. 50 ဘျဲၣ် ခီဃီၤလၢ 60 လံ. နီၢ်ကီၢ်ကၢ်န့ၣ်န့ၣ် အယွဲၢ်တထဲအံၤ အသးနံၣ်တထဲအံၤန့ၣ် ကဘၣ်ဆ့ၣ်နီၤလၢဖယါစ့ၣ်မဲာ်ညါ ဖီၣ်ထီၣ်ဒီးဖဲနးဒီး ဃုက့ၤတၢ်ဘူၣ်တၢ်ဘါ မၤက့ၤတၢ်ဘူၣ်တၢ်ဘါအယွဲၢ်လီၤ. မ့မ့ၢ်လၢကိးမ့ၢ်အီၤဟီဒုန့ၣ် တသ့ၣ်ညါလၢၤ တထံၣ်လၢၤ တနၢ်ပၢၢ်လၢၤ တဆိကမိၣ်လၢၤတၢ်နီတမံၤလၢၤဘၣ်န့ၣ်လီၤ. တၢ်သူၣ်ကတၢသးကတၢသ့ၣ်တဖၣ်အံၤန့ၣ် လုၢ်ဘၢကွံာ်အီၤခဲလၢာ်လံအဃိသတးန့ၣ်န့ၣ်လီၤ. ခ့လၣ်ဧၢ, ဝ့မါခ့လၣ်, ယဟးက့ၤလံနၤဧၢ. မ့ၢ်ဧါ, နဟးက့ၤလံမုၢ်နီၤ. နဘၣ်လဲၤမၤတၢ်မၤလၢဟူးထဲဒုး, နဂံၢ်နဘါသ့ၣ်ကလၢာ်ဘျီဒုဒီး နကလီၤဘှံးလီၤတီၤကါဃါဃ့အသိးနီၤ. ဟါ, ခ့လၣ်, ခ့လၣ်, နတဲမနုၤဒ်လဲၣ်. ဝါတဂၤဟးက့ၤဝဲဒၣ် အ့ၣ်သံးတပျဲးဘၣ်ဒီး ဟးက့ၤပာ်အမဲာ်မွဲကတီၢ်န့ၣ်လီၤ. မ့မ့ၢ်လၢဒီးခ့လၣ်ဟီဒုန့ၣ် အိၣ်ခိးကွၢ်လီၤအဝၤခိၣ်လၢတၢ်သူၣ်ဒိၣ်သးဖျိးန့ၣ်လီၤ. အူမ့ၢ်အီၤတဂၤ လၢတၢ်တဆိကမိၣ်ဘၣ်အပူၤ နၢ်ဟူဘၣ်ဝဲဒၣ်တၢ်ကတိၤတထံၣ်အဃိသတးန့ၣ်န့ၣ် အ အူမ့ၢ်အီၤအမဲာ်သၣ်ဒီတဘ့ၣ်န့ၣ် ထီၣ်ဂီၤထီၣ်ဝဲဒၣ်န့ၣ်လီၤ. ဘျီဒုန့ၣ် အကစၢ်သးနာ်က့ၤသ့ၣ်န့ၣ် တဘံၣ်တဘၢဘၣ်အသးလၢၤဘၣ်န့ၣ်လီၤ. ဟါ, ဘၣ်လဲၣ်, နတနၢ်ဟူချုးယၤ ယတဲနၤဖဲမုၢ်ကၢၤန့ၣ်, လၢအံၤ ကိးမ့ၢ်အီၤ ယကတဲနၤ, နဆိကမိၣ်ယၤလၢယမါန့ၣ် အိၣ်လၢဟံၣ်ပူၤလီၤ တလဲၤတက့ၤနီတကၠိဘၣ်. ဘၣ်ဆၣ်သနာ်က့ နတဘၣ်လိၣ်ဆိကမိၣ်ဆံးနမါနီတစဲးဘၣ်. တနံၤညါအံၤန့ၣ် နၤဒီးပိာ်မုၣ်ဖိတဂၤအိၣ်ထဲသိးနဖိမုၣ်အယွဲၢ်လီၤ. နသုလဲၤနုာ်လီၤလၢ hotel ပူၤဘျီဒုန့ၣ်, နလဲၤအဲၣ်ဘၢယၤန့ၣ် နသ့ၣ်စးဖီယၤန့ၣ် နဆိကမိၣ်သးလၢယတသ့ၣ်ညါဘၣ်န့ၣ်, နသ့ၣ်ညါတၢ်ဂ့ၢ်တခါအံၤဒ်လဲၣ်. ခီဖျိလၢဒီးခ့လါတဲဒၣ်သ့ၣ်တဖၣ်အံၤ ဘၣ်ဝဲဒၣ်နၢခၢၣ်ဒၢၣ်အဃိသတးန့ၣ်န့ၣ်, အူမ့ၢ်အီၤတဂၤ တနီၤထီၣ်ဝဲဒၣ်ဒီတဂၤန့ၣ်လီၤ. ယကဘၣ်သ့ၣ်ညါဒ်လဲၣ်မ့ၢ်ဧါ, ယလူၤကွၢ်ကၠူၣ်နၤအဃိသတးန့ၣ်ဧါဒီးယသ့ၣ်ညါန့ၣ်. နၤဟီဒုန့ၣ် ခီဖျိလၢနသူၣ်ကတၢနသးကတၢဘျီဒုန့ၣ်, နမါန့ၣ်လူၤပျးနခံလၢနလီၢ်ခံနာ်က့ၤသ့ၣ် နကသ့ၣ်ညါဝဲလဲၣ်. နၤအံၤ နတၢ်မဲာ်ဆှးဖးတအိၣ်ဘၣ်ညါနီၤ. နသးနံၣ်နအယွဲၢ်အံၤန့ၣ် နကဘၣ်ဖီၣ်ဖဲနၤဟီဒုတမ့ၢ်ဘၣ်, နကမၤတၢ်ဘူၣ်တၢ်ဘါဟီဒုတမ့ၢ်ဘၣ်နီၤ. မၤထီၣ်လၢပိာ်မုၣ်ဖိနဲသိးဖိမုၣ်ယွဲၢ်တဂၤ, နၤဘူးထီၣ်တလိသံ, လီၤဟီၣ်ကၢ်သံမုၢ်. နၤအံၤ နမ့ၢ်ပိာ်ခွါတဂၤလၢတၢ်မဲာ်ဆှးတအိၣ်နီတစဲးဘၣ်. တၢ်ဂ့ၢ်ဝဲအံၤန့ၣ် နဖိမုၣ်မ့ၢ်သ့ၣ်ညါဘၣ်ဖုးန့ၣ်, နဖိမုၣ်ကမဲာ်ဆှးထဲလဲၣ်န့ၣ်, မ့ၢ်နဆိကမိၣ်ဘၣ်က့ဧါ. ဒီးခ့လါတဂၤ လၢတၢ်သူၣ်ဒိၣ်သးဖျိးအပူၤန့ၣ်, ဃါဝဲဒၣ်အဝၤဒီးကိးပသူဒီးတဲဝဲဒၣ်အဝၤန့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ်, တၢ်ကတိၤလၢအဟးထီၣ်သ့ၣ်တဖၣ်အံၤန့ၣ်န့ၣ်, ဒီးခ့လါတဂၤဘၣ်ယုၢ်လီၤဃာ်ဝဲဒၣ်သ့တနံၤကျၢၤယါတမ့ၢ်ဧါ. ယတဲဘၣ်နၤဒ်အံၤန့ၣ်ယါ, မုာ်ဘၣ်ယၤကျၢၤသူၣ်ကျၢၤသးဘၣ်ယၤ ဝံၣ်အဆၢဘၣ်ယၤဒၣ်ဒုး, တၢ်မ့ၢ်သးကိညၣ်ဒံး, ခီဖျိလၢဖိမုၣ်လဲၤဖးလံာ်တအိၣ်လၢဟံၣ်ဘၣ်အဃိသတးန့ၣ် ကိညၣ်ဒံးယါဒီး, မါ, မါခ့လါဧၢ, ဝံသးစူၤတဲဘၣ်ကယီကယီမး, ခဲကီးယၤ, ယဖိမုၣ်မ့ၢ်နၢ်ဟူဘၣ်ဖုးန့ၣ်, အကသးဟ့ယၤတစိၤအသးဒီး, တဲကယီကယီမး, ခ့လါဧၢ. အခါအံၤဟီဒုန့ၣ် နဘၣ်ယိၣ်လၢနဖိမုၣ်ကသးဟ့နၤ ကသးဆါနၤက့ယါဒီး, နပျံၤက့သၢ. မ့မ့ၢ်ကန့ၣ်န့ၣ် လၢအခီၣ်ထံးခါန့ၣ်န့ၣ်, ခိၣ်နူာ်လၢနအီၣ်မ့ၤတဖျၢၣ်အံၤန့ၣ်န့ၣ် ဆိကမိၣ်ဆိပာ်စၢၤဝဲမး. အခါအံၤဟီဒုန့ၣ် နဆိကမိၣ်ဒၣ်လၢနခိၣ်နူာ်လၢအီၣ်အ့ၣ်တဖျၢၣ်ဃီဧါ. ဘၣ်အဲၣ်ဘၢယၤ, ဘၣ်ဖီၣ်ပျံၤယၤဒီးပိာ်မုၣ်ဖိထဲသိးအဖိမုၣ်ယွဲၢ်န့ၣ်, နၢ်ဟူမးန့ၣ် ဘၣ်ကဘူၣ်ဒံးဧါတၢ်အံၤ. အါ တၢ်အံၤ, ယတဘၣ်သးတဲလၢၤဘၣ်ယဲ. မ့ၢ်, မါခ့လါဧၢ, ယတၢ်ကမၣ်လီၤ. အဃိသတးန့ၣ်န့ၣ် ယဃ့ကညးနၤ ယဃ့ဝံသးစူၤနၤလီၤ ခ့လါဧၢ. ဝံသးစူၤလီၤ. ပျၢ်န့ၢ်ယတၢ်ကမၣ်နီၤ, ပျၢ်န့ၢ်ယတၢ်ကမၣ်မး မါခ့လါဧၢ. အူမ့ၢ်အီၤတဂၤ သ့ၣ်ညါလီၤအတၢ်ကမၣ်တဘျီဃီဒီး, ချံးလီၤအခီၣ်ဆိလီၤအခိၣ်ဒီး, ဃ့သကွံၢ်ကညးဝဲဒၣ်အမါန့ၣ်လီၤ. ဒီးခ့လါ ကွၢ်လီၤဝဲဒၣ်အဝၤအူမ့ၢ်အီၤတထံၣ်ဘျီဒုန့ၣ်, ဆဲးဝံၤထီၣ်ဝဲဒၣ်အထးခိၣ်တထံၣ်န့ၣ်လီၤ. ညီရၤလဲၣ်, ညီရၤလဲၣ် ကိးမ့ၢ်အီၤဧၢ, တၢ်ကမၣ်လၢနမၤန့ၣ်န့ၣ်, နဃ့ကညးကါအံၤဘျီဒုန့ၣ် ယကဘၣ်ပျၢ်န့ၢ်နၤလီၤဧါ. ဘျီဒုန့ၣ်ဧါ, နဖိမုၣ်မ့ၢ်သ့ၣ်ညါဘၣ်ဖုးန့ၣ် အမဲာ်ကစးထဲလဲၣ်. နဖိခွါအဒိၣ်လၢအယံၤတဂၤနာ်က့ၤသ့ၣ်န့ၣ်, မ့ၢ်သ့ၣ်ညါတၢ်ဂ့ၢ်ဝဲအံၤန့ၣ်ဧါ, ကသးဟံးကသးဆါနၤထဲလဲၣ်. ဟါ, ဟါ, ခ့လါဧၢ, ခ့လါ, ယမါခ့လါဧၢ, ဒ်သိးဒီးနသူၣ်ကမံသးကမုာ်အဂီၢ်န့ၣ်, ယကဘၣ်ဃ့ကညးနၤဒ်လဲၣ်, မါဧၢ. ခ့လါဧၢ, ယၤန့ၣ်, ယလူၤဘၣ်ယသး, ယလူၤဘၣ်တၢ်မုာ်ဖံးမုာ်ညၣ်, ယဟးဘၣ်ဒီးပှၤပိာ်မုၣ်သ့ၣ်တဖၣ်န့ၣ်, အမ့ၢ်မး, ဘၣ်ဆၣ်သနာ်က့န့ၣ် မါဧၢ, အခါအံၤယသ့ၣ်ညါလီၤယတၢ်ကမၣ်လံ. အဃိသတးန့ၣ်န့ၣ် မါဧၢ, ပျၢ်န့ၢ်ဘၣ်ယတၢ်ကမၣ်မး. ဘျီဒုန့ၣ်ယၤ, တၢ်ဂ့ၢ်သ့ၣ်တဖၣ်အံၤန့ၣ်ယၤ, မါဧၢ, ဝံသးစူၤ ယဃ့ကညးနၤလီၤ. ဒုးသ့ၣ်ညါဖိမုၣ်ဒီးဖိခွါတဂ့ၤနီၤ. ယကဘှီလီၤက့ၤယတၢ်အိၣ်မူဒၣ်ဝဲ. တၢ်လၢယမၤကမၣ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်ယၤ, ယကက့ၤဘှီလီၤက့ၤယတၢ်အိၣ်မူ, ယကဆီတလဲလီၤက့ၤယသးဘျီဒုန့ၣ်ယၤ, တုၤလၢနသးမံ နပျၢ်ယတၢ်ကမၣ်ကဲတစုန့ၣ်, ယကဘှီလီၤက့ၤတၢ်အိၣ်မူ ယကဃ့ကညးနၤဒီး ယကကဲထီၣ်က့ၤပၢ်တဂၤလၢအဂ့ၤလီၤန့ၣ် ယအၢၣ်လီၤနၤလီၤ. မါဧၢ, ယကဒံၣ် ယအၢၣ်လီၤနၤလီၤ. ဒီးခ့လၢ်ကွၢ်လီၤဝဲဒၣ်အဝၤတဂၤအံၤန့ၣ် ဆိကမိၣ်ဝဲဒၣ်လၢ အကတဲပၠးအဖိမုၣ်ဒီးအဖိခွါအဃိသတးန့ၣ်န့ၣ် တၢ်ဘါလီၤအီၤ တၢ်ဃ့ကညးအီၤညါ ဒီးဟီၣ်ဒီးယၢၤ ဒီးနါဒ့အ့ၣ်နါဒ့ဆံၣ်အဃိသတးန့ၣ်န့ၣ် ဒီးခ့လၢ်တဂၤ ကွၢ်လီၤဝဲဒၣ်အဝၤဒီး အသးမံဝဲဒၣ်န့ၣ်လီၤ. နီၢ်ကီၢ်ကၢ်ဟီဒုန့ၣ်န့ၣ် ဒီးခ့လၢ်တအဲၣ်ဒိးပျၢ်အတၢ်ကမၣ်ဘၣ်, သးဘၣ်အၢဝဲဒၣ်ဒိၣ်မးန့ၣ်လီၤ. တကးဒံးဘၣ်န့ၣ်န့ၣ် ဝၤဒ်အံၤတဂၤအံၤန့ၣ် တအဲၣ်ဒိးပီဝဲဒၣ် တအဲၣ်ဒိးမၤဃုာ်ဝဲဒၣ်နီတစဲးလၢၤဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဒီးခ့လၢ်တဂၤ ဘၣ်ကွၢ်ဒံးအဖိမုၣ်မဲာ်အဖိခွါမဲာ်ဒံးတမ့ၢ်ဧါ. ဘျီဒုန့ၣ် သးနံၣ်အိၣ်တထဲအံၤမး တုၤလၢအယွဲၢ်တထဲအံၤလံမး လီၤမုၢ်လီၤဖး ကဲထီၣ်တၢ်လီၤမုၢ်လီၤဖးအံၤန့ၣ် ပှၤခိၣ်ဃၢၤနၤအံၤသ့ၣ်နၢ်ဟူတဂ့ၤဘၣ်, လၢကစၢ်ဖိမုၣ်ဖိခွါအဂီၢ်နၤအံၤသ့ၣ်န့ၣ် တဂ့ၤဘၣ်တမ့ၢ်ဧါ. ဖဲန့ၣ် ဒီးခ့လၢ်န့ၣ် ဂ့ၤလံ, နတၢ်အၢၣ်လီၤတီဧါတတီဧါန့ၣ် ယကခိးကွၢ်ပၠးဘၣ်ယၤဒီး ဒီးခ့လၢ်တဲဝဲဒၣ်အူမ့ၢ်အီၤဒ်န့ၣ်ဘျီဒုန့ၣ် ဟးထီၣ်ဝဲဒၣ်လၢအဝၤမဲာ်ညါန့ၣ်လီၤ. အူမ့ၢ်အီၤတဂၤ ဒ်သိးအအၢၣ်လီၤပာ်အမါအသိးန့ၣ်န့ၣ် အဝဲတလဲၤတက့ၤနီတကၠိၢ်လၢၤဘၣ်ဒီး အိၣ်ဝဲဒၣ်လၢဟံၣ်န့ၣ်လီၤ. ဘၣ်ဆၣ်သနာ်က့ ဒီးခ့လၢ်န့ၣ် တနာ်အီၣ်ဝဲဒၣ်အဝၤဒံးဘၣ်. တၢ်လၢကျီၢ်န့ၣ် မ့ၢ်ဖုဘၣ်တီၤတဘျီဘျီဒုန့ၣ် လၢခံနာ်က့သ့ၣ်န့ၣ် ကဖုတီၤအဂီၢ်န့ၣ် တကဲတၢ်ကီတၢ်ခဲလၢအဂီၢ်ဘၣ်တမ့ၢ်ဧါ. အဃိသတးန့ၣ်န့ၣ် ဒီးခ့လၢ်တဂၤ အိၣ်ဒီးတၢ်ပလီၢ်ပဒီဒီး လူၤကွၢ်စူၣ်ကွၢ်ဟုၣ်ဝဲဒၣ်အဝၤထီဘိန့ၣ်လီၤ. ဟၢ, ကိမ့ၢ်အီၤ, တနံၤညါအံၤ နဟဲက့ၤတၢ်မၤဆိရၤလဲၣ်. ဘၣ်တနံၤန့ၣ် ကိမ့ၢ်အီၤတဂၤ မဲာ်တမုာ်နါတမုာ်ဘၣ်ဒီး ခိၣ်ဆိနၢ်ဆိဒီး ဟးက့ၤဝဲဒၣ်လၢဟံၣ်န့ၣ်လီၤ. မ့မ့ၢ်လၢအမါဒီးခ့လၢ်ထံၣ်ဘျီဒုန့ၣ်န့ၣ် စံးဝဲဒၣ်အဝၤန့ၣ်လီၤ. ခ့လၢ်ဧၢ, ဖိမုၣ်မး. အူမ့ၢ်အီၤန့ၣ် အမါစံးအီၤ အမါသံကွၢ်အီၤန့ၣ် တစံးဆၢဝဲဒၣ်နီတမံၤဒံးဘၣ်ဒီး စံးဆိဝဲဒၣ်လၢအဖိမုၣ်န့ၣ်လီၤ. အီ, နဖိမုၣ်လဲၤထီၣ်စူၤစ့ၢ်မး လဲၤဖးလံာ်ယါဒီး. ဖဲန့ၣ်မးဒီး အူမ့ၢ်အီၤတဂၤ ဆ့ၣ်နီၤလီၤဝဲဒၣ်လၢခးဆ့ၣ်နီၤလိၤလၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်လီၤ. ခ့လၢ်ဧၢ, ခ့လၢ်, ယတၢ်မၤပျိး ယဘၣ်ဟးထီၣ်လၢတၢ်မၤပူၤလံ. ဒီးခ့လၢ်တုၤလၢအနၢ်ဟူထီၣ်ဘၣ်အဝၤတၢ်တဲတထံၣ်အံၤဘျီဒုန့ၣ်, ဒီးခ့လၢ် လီၤဃံၤဝဲဒၣ်လၢခးဆ့ၣ်နီၤလိၤစ့ၢ်ကီးန့ၣ်လီၤ. ခီဖျိလၢအဝၤတၢ်မၤတခါအံၤအဃိသတးန့ၣ်န့ၣ်, အသ့ၣ်ဝဲအီၣ်ဘၣ်အီဘၣ်ကူဘၣ်သိးဘၣ်ဒီး အိၣ်မူဘၣ်တနံၤဘၣ်တနံၤဂ့ၤဂ့ၤဝါဝါတမ့ၢ်ဧါ. အခါအံၤန့ၣ် အဝၤတၢ်မၤပျိးလံ, ဘၣ်ဟးထီၣ်လၢတၢ်မၤလံအဃိသတးန့ၣ်န့ၣ်, အသ့ၣ်ဝဲနာ်က့ၤသ့ၣ်န့ၣ် တၢ်ကဟဲနုာ် ကျိၣ်ဖိစ့ဖိလၢကဟဲနုာ်န့ၣ် တအိၣ်လၢၤဘၣ်. အသ့ၣ်ဝဲအတၢ်အိၣ်မူခါဆူမဲာ်ညါအဂီၢ် ကလဲၤခီဖျိဘၣ်ဒ်လဲၣ်, ကဘၣ်ဂဲၤဆၢထၢၣ်ဘၣ်က့ၤဒ်လဲၣ်. အရ့ဒိၣ်ကတၢၢ်န့ၣ်န့ၣ် အဖိမုၣ်ထီၣ်ဝဲဒၣ်ကၠိဒီးထီၣ်ဝဲဒၣ်စူၤစ့, မ့ၢ်ဘျီဒုန့ၣ် အိၣ်ဟံၣ်အလဲမနုၤလဲသ့ၣ် အိၣ်စ့ၢ်ကီးန့ၣ်လီၤ. မ့ၢ်ဘျီဒုန့ၣ် ကဘၣ်အီၣ်ကဘၣ်အီဒံးန့ၣ် အိၣ်ဒံး. ဒီးခ့လၢ်တဂၤဆိကမိၣ်ထီၣ်ဝဲတၢ်သ့ၣ်တဖၣ်အံၤဘျီဒုန့ၣ် အသူၣ်စိးအသးစိးဝဲဒၣ်ဒိၣ်မးန့ၣ်လီၤ. ခ့လၢ်ဧၢ, တၢ်သ့ၣ်တဖၣ်အံၤန့ၣ် အကဲယတၢ်ကမၣ်လီၤမး. ခီဖျိလၢယတၢ်ကမၣ်အဃိလီၤ ခ့လၢ်ဧၢ. ဖဲယကဲတၢ်မၤခိၣ် manager အခါန့ၣ်န့ၣ် ကျိၣ်ဖိစ့ဖိသ့ၣ်တဖၣ်န့ၣ် ယသူဘၣ်အီၤလၢတၢ်ကဘျံးကဘျၣ်အပူၤ, ယသူဘၣ်အီၤလၢပိာ်မုၣ်အဃိ, အဃိသတးန့ၣ်ယၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖျါထီၣ်က့ၤဘျီဒုန့ၣ် ယဘၣ်ဟးထီၣ်လၢတၢ်မၤဒီး ပှၤနီၢ်စံၣ်ထီၣ်ကွံာ်ယၤလၢတၢ်မၤလီၤမး. တၢ်သ့ၣ်တဖၣ်န့ၣ် ယတၢ်ကမၣ်လီၤ ခ့လၢ်ဧၢ, ယတၢ်ကမၣ်လဲၤလဲၤလီၤ. ကိမ့ၢ်အီၤ, နမၢရၤလဲၣ် ကိမ့ၢ်အီၤဧၢ. အခါအံၤပတၢ်အိၣ်မူ ပကဘၣ်စဲးအိၣ်မူဒ်လဲၣ်. တၢ်ကီတၢ်ခဲလဲၤလဲၤလီၤ ကိမ့ၢ်အီၤဧၢ, တၢ်အံၤတၢ်ကီလံ. ဒီးခ့လၢ်တဂၤတဲဝဲဒ်န့ၣ်ဘျီဒုန့ၣ် အမဲာ်ထံသ့ၣ်တဖၣ်လီၤစုဝဲဒၣ်ပြူၤမးပြူၤန့ၣ်လီၤ. အူမ့ၢ်အီၤကွၢ်ဝဲဒၣ်အမါဟီၣ်အံၤဒီး အူမ့ၢ်အီၤတဂၤ ခွ့လိာ်လီၤအသးတကဲဘၣ်. ကစၢ်သးဟ့လီၤကစၢ်သးဒီး ကစၢ်ပျၢ်လီၤကစၢ်တၢ်ကမၣ်မးတကဲဘၣ်န့ၣ်လီၤ. မိၢ်ဒီးပၢ်ဧၢ, ဖိမုၣ်လဲၤလံနီၤ. အီ, ဖိမုၣ်. အူမ့ၢ်အီၤဒီးအမါမၢ်ခ့လၢ်ခံဂၤအံၤန့ၣ် ကွၢ်ထွဲဝဲဒၣ်အဖိမုၣ်ခံဒီး အသးဘၣ်ဒိဒိၣ်မးန့ၣ်လီၤ. အခါအံၤန့ၣ် အသ့ၣ်ဝဲတၢ်အိၣ်မူန့ၣ်န့ၣ် တလီၤဂာ်ဒ်သိးအပူၤကွံာ်လၢၤဘၣ်. ပှဲၤဒီးတၢ်ဃံးတၢ်စ့ၤဒီးတၢ်ကီတၢ်ခဲန့ၣ်လီၤ. ခီဖျိလၢအသ့ၣ်ဝဲငါအိၣ်ဝဲဒၣ်ဟံၣ်လၢအပူၤကွံာ်တဖျၢၣ်န့ၣ် တန့ၢ်လၢၤဘၣ်အဃိသတးန့ၣ်န့ၣ် အခါအံၤန့ၣ်န့ၣ် အသ့ၣ်ဝဲဘၣ်ငါအိၣ်က့ၤဝဲဒၣ်ဟံၣ်ဖိတဖျၢၣ်လၢအိၣ်ဝဲဒၣ်လၢဝ့ၢ်အခိၣ်ကၠီၤဒီး အိၣ်ဝဲဒၣ်လၢပှၤဖှီၣ်ဖိယာ်ကွဲးပူၤန့ၣ်လီၤ. ဒီးအဖိမုၣ်အလါလဲကျိၣ်ဖိစ့ဖိသ့ၣ်တဖၣ်အံၤန့ၣ်န့ၣ် အသ့ၣ်ဝဲဘၣ်ဂဲၤဆၢထၢၣ်နးနးကျံၤကျံၤဒီး ဘၣ်အိၣ်မူဝဲဒၣ်တနံၤဘၣ်တနံၤ နးနးကျံၤကျံၤန့ၣ်လီၤ. ဖိမုၣ်ဖိတဂၤအံၤန့ၣ် စးထီၣ်လၢအပၢ် ဘၣ်ဟးထီၣ်လၢတၢ်မၤအပူၤ အပၢ်တၢ်မၤတအိၣ်လၢၤဘၣ်ဆၢကတီၢ်န့ၣ်န့ၣ် အဝဲနာ်က့ၤသ့ၣ်အတၢ်အိၣ်မူနးနးကျံၤကျံၤအဃိသတးန့ၣ်န့ၣ် အဝဲတအဲၣ်ဒိးထီၣ်ကၠိလၢၤဘၣ်, တထီၣ်လၢကၠူစ့လၢၤက့ဘၣ်. လၢအခိၣ်နူာ်ပူၤန့ၣ် တၢ်မၤ တၢ်မၤဒီး လၢဟံၣ်ဖိဃီဖိဂီၢ်ဒ်သိးအမိၢ်အပၢ်ကအီၣ်ကအီဘၣ်အဂီၢ်န့ၣ်န့ၣ် အခိၣ်နူာ်ပူၤန့ၣ် အိၣ်ဝဲထဲအဲၣ်ဒိးမၤတၢ်မၤန့ၣ်လီၤ. တနံၣ်ဃီဖဲန့ၣ်န့ၣ် အဝဲလီၤတဲာ်ဝဲဒၣ်အတီၤ 10 တၢ်ဒိးစဲးန့ၣ်လီၤ. အခါအံၤ အူမ့ၢ်အီၤဒီးဒီးခ့လၢ်အဖိမုၣ်အံၤန့ၣ် မၤတၢ်မၤသးဝံၣ်ဒၣ်လၢ စားသောက်ဆိုင် တၢ်အီၣ်ဆိုင်တဖျၢၣ်အပူၤန့ၣ်လီၤ. ကျိၣ်ဖိစ့ဖိလၢန့ၢ်ဝဲသ့ၣ်တဖၣ်န့ၣ်န့ၣ် လုၢ်ဒုးအီၣ်ဝဲဒၣ်အမိၢ်အပၢ်အံၤန့ၣ်လီၤ. ဆၢကတီၢ်ဖဲန့ၣ် ကဃ့တၢ်မၤစၢၤလၢအဖိခွါအဒိၣ်တဂၤအိၣ်ဒီး အဖိခွါအဒိၣ်တဂၤအံၤန့ၣ်န့ၣ် ဒီးအကစၢ်ဟံၣ်ဖိဃီဖိန့ၣ်န့ၣ် နးတချုး အီၣ်ပီယၢပီယၢလီၤအဃိသတးန့ၣ်န့ၣ် အူမ့ၢ်အီၤဒီးဒီးခ့လၢ် တမၤကိၢ်မၤဂီၤအဖိခွါဘၣ်ဒီး တဒုးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘၣ်န့ၣ်လီၤ. ဝၤကိးမ့ၢ်အီၤဧၢ, ယၤဒုးယသးကညီၤဘၣ်ယဖိမုၣ်တပှၢ်လီၤ. ယကွၢ်ယဖိမုၣ်န့ၣ် ယသးတတိာ်လၢၤဘၣ်. တၢ်မၤတခါအံၤဧါ, တၢ်ဘၣ်ယိၣ်အါလၢယဖိမုၣ်ဂီၢ်တပှၢ်လီၤ ကိးမ့ၢ်အီၤဧၢ. မါဧၢ, ယၤနာ်က့ၤသ့ၣ် ဒ်သိးသိးဒီးနၤလီၤမး. အဃိသတးန့ၣ်ယၤ ယတဲပာ်တၢ်မၤတခါ, တၢ်မၤတခါအံၤန့ၣ်န့ၣ် ပှၤဘၣ်အိၣ်ခိးတၢ်လၢမုၢ်နၤခီ ကဲဘံၣ်ဘၢ လုံခြုံရေး ယၤဒီး ယမ့ၢ်န့ၢ်တၢ်မၤတခါအံၤဘျီဒုး ယကဘၣ်မၢဖိမုၣ်ဟးထီၣ်ကွံာ်လၢတၢ်မၤတခါအံၤလီၤမး. တယံာ်တမီၢ်ဘၣ်န့ၣ် အူမ့ၢ်အီၤန့ၢ်ဘၣ်ဝဲဒၣ်တၢ်မၤတခါလၢပှၤအိၣ်ခိးတၢ်လၢမုၢ်နၤခီန့ၣ်လီၤ. အူမ့ၢ်အီၤန့ၣ် တဲဝဲဒၣ်အဖိမုၣ်ဒ်သိးဒီးကဟးထီၣ်တၢ်မၤန့ၣ်လီၤ. ပၢ်ဧၢ, တၢ်မၤလၢနအိၣ်ခိးတၢ်လၢမုၢ်နၤခီတခါအံၤဧါ, ကျိၣ်ဖိစ့ဖိလၢနကန့ၢ်အံၤန့ၣ် အကယၢလၢပဟံၣ်ဖိဃီဖိဂီၢ်ဝဲလဲၣ်ပၢ်. တကဲထီၣ်ဘၣ်ပၢ်ဧၢ, ဖိမုၣ်ဒုးဟးထီၣ်လၢတၢ်မၤတခါအံၤ ဒုးတကဲထီၣ်ဘၣ်. ဘၣ်မနုၤဃိလဲၣ်န့ၣ်ပၢ်ဧၢ, ဖိမုၣ်တၢ်မၤတခါအံၤန့ၣ် တၢ်ဟဲနုာ်ကျိၣ်ဖိစ့ဖိသ့ၣ်န့ၣ် အဆင်ပြေလၢပဟံၣ်ဖိဃီဖိဂီၢ်ဒံး တမ့ၢ်ဧါပၢ်. ခီဖျိလၢအဖိမုၣ်တဲအီၤတၢ်အံၤန့ၣ် အဘၣ်ဒီးအမ့ၢ်ဝဲဒၣ်အဃိသတးန့ၣ်န့ၣ် အူမ့ၢ်အီၤတဂၤ ကဘၣ်က့ၤတဲက့ၤအဖိမုၣ်မနုၤဒ်လဲၣ်ဒုး တၢ်ကီလၢအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အူမ့ၢ်အီၤန့ၣ်န့ၣ် တအဲၣ်ဒိးလၢအဖိမုၣ်မၤတၢ်မၤလၢ တၢ်အီၣ်ဆိုင်သးဝံၣ်ဒၣ်အံၤလၢၤဘၣ်. ဘၣ်မနုၤဃိလဲၣ်န့ၣ် ပှၤဟဲအီၣ်ဟဲအီတၢ်သ့ၣ်တဖၣ်အံၤန့ၣ် အိၣ်ထဲသ့ကစၢ်လီၤ. ပိာ်မုၣ်ဖိလၢသးဝံၣ်ဒၣ်လၢပှၤဟဲအီသံးဆိုင်လၢတၢ်အီၣ်ဆိုင်န့ၣ်န့ၣ် တၢ်ဘၣ်ယိၣ်ဘၣ်ဘှီအါကတၢၢ်လီၤတမ့ၢ်ဧါ. ဘၣ်ယိၣ်ကဒီးဝဲဒၣ်လၢအဖိမုၣ်န့ၣ်န့ၣ် ခဲကီး ကတုၤလၢပှၤအၢပှၤသီစုပူၤဒီး ဘၣ်တၢ်ကွဲန့ၢ်ဒီး ဘၣ်တၢ်ကွဲန့ၢ်လွဲန့ၢ်ဒီးကျိၣ်ဒီးစ့ဒီး အတၢ်အိၣ်မူန့ၣ်ကလီၤထွံဒီးကဟးဂီၤဘၣ်ဖုးလီၤ. တၢ်သ့ၣ်တဖၣ်အံၤဒုး လ့ၤတက့ၢ် အူမ့ၢ်အီၤ တအဲၣ်ဒိးလၢကဲထီၣ်ဘၣ်. ကွၢ်ကဒီးလၢအဖိမုၣ်အံၤန့ၣ် ဒိၣ်ထီၣ်သီသီဖိဒီး ဃံလၤလီၤအဲၣ်ဝဲဒၣ်ဒိၣ်မးတမ့ၢ်ဧါ. လၢအခိၣ်နူာ်ပူၤန့ၣ်န့ၣ် ကအဲၣ်ဒိးဃုဒုးအီၣ်သးအမိၢ်ပၢ်, ကအဲၣ်ဒိးလုၢ်ဒုးအီၣ်သးအမိၢ်ပၢ်, ကအဲၣ်ဒိးဃုစ့ထဲတခါလီၤ. မ့မ့ၢ်လၢတၢ်သ့ၣ်တဖၣ်အံၤဟီဒုန့ၣ် အဝဲတနၢ်ပၢၢ်တသ့ၣ်ညါနီတမံၤဘၣ်. မ့ၢ်ကၢ်န့ၣ် ဖိမုၣ်ဧၢ, နဟးဃုမၤဘၣ်တၢ်မၤလၢအဃၣ်ဃၢၤတခါခါမး. နတၢ်မၤတခါအံၤဧါ, ပၢ်တအဲၣ်ဒိးနမၤလၢၤဘၣ်ဒုး သပှၢ်ကတၢၢ်လီၤဖိမုၣ်. ဘျီဒုန့ၣ်ဧါ, ပၢ်ဝန်းကျင် ပှၤလၢဟံၣ်ခိၣ်ဃီဃၢၤသ့ၣ်တဖၣ်န့ၣ် ကွၢ်ယဖိမုၣ်ဘျီဒုန့ၣ် တဲအီၣ်ယဖိမုၣ်ဂ့ၢ်လၢအံၤလၢန့ၣ်, ဒီးကွၢ်တလီၤ မဲာ်ချံလၢကွၢ်တလီၤယဖိမုၣ်သ့ၣ်တဖၣ်န့ၣ်န့ၣ် ပပၢ်တဘၣ်သးတူၢ်ဘၣ်မးဖိမုၣ်. အီ ပၢ်ဧၢ, လၢဖိမုၣ်အဂီၢ်န့ၣ်ဧါ, တၢ်မၤကန့ၢ်လၢအသီတခါခါအဂီၢ်န့ၣ် တမ့ၢ်တၢ်ညီဘၣ်. ဆၢကတီၢ်ခါအံၤန့ၣ် အစှၤကတၢၢ်န့ၣ် နကဘၣ်ဖျိထီၣ်တီၤ 10 မး, ပှၤတူၢ်လိာ်နၤတၢ်မၤလီၤ ပၢ်ဧၢ. ပၢ်ဧၢ, တဘၣ်လိၣ်နခဲ, တဘၣ်လိၣ်နဆှံလီၤ ပၢ်ဝန်းကျင်, တၢ်ခိတၢ်ဃၢၤပှၤတဲတၢ်သ့ၣ်တဖၣ်န့ၣ်ဘၣ်ပၢ်. ပမ့ၢ်ဂ့ၤပမ့ၢ်ဘၣ်န့ၣ် ပမၤတၢ်မ့ၢ်တၢ်တီန့ၣ် ဝံၤလီၤတမ့ၢ်ဧါပၢ်. ဘၣ်ဆၣ်သနာ်က့ဖိမုၣ်ဧၢ, တၢ်မၤတခါအံၤဧါ, လၢယဖိမုၣ်အဂီၢ်, ပှၤဒိၣ်တၢ်ဂ့ၤဒ်သိးယဖိမုၣ်, ပှၤဒိၣ်ထီၣ်သီဒ်သိးယဖိမုၣ်အဂီၢ်န့ၣ်န့ၣ်, တၢ်ဘၣ်ယိၣ်ဘၣ်ဘှီအါဒိၣ်မးဖိမုၣ်ဧၢ. ဖိမုၣ်, နပၢ်တဲဒၣ်န့ၣ်အဘၣ်လီၤဖိမုၣ်ဧၢ. နအိၣ်ဂ့ၤဖဲလဲၣ်ဂ့ၤဂ့ၤ, နဆိကမိၣ်လီၤသးလၢနကစၢ်ဘၣ်ဖဲလဲၣ်ဘၣ်ဘၣ်န့ၣ်န့ၣ်, တၢ်လၢတၢ်ဘၣ်ယိၣ်ဘၣ်ဘှီ တၢ်လၢအန္တရာယ်န့ၣ်န့ၣ် ပတထံၣ်ကၠိအီၤဘၣ်. မိၢ်ဧၢ, တဘၣ်လိၣ်ကိၢ်တၢ်လၢယဂီၢ်ဘၣ်နီၢ်မိၢ်နီၢ်. နဖိမုၣ်အံၤဧါ, ကဲပှၤလဲၣ်ဒီတကျီၢ်ညါ, တၢ်ကီတၢ်ခဲတၢ်ကိၢ်တၢ်ဂီၤလၢ တၢ်ဘၣ်ယိၣ်ဘၣ်ဘှီလၢကလီၤဘၣ်ယၤသ့ၣ်တဖၣ်န့ၣ်ဧါမိၢ်, ယစံၣ်ပလဲၤအီၤ ယဟးပလဲၤအီၤသ့ဂ့ၤဂ့ၤလီၤမိၢ်. ဒီမိၢ်ဝၤခံဂၤတဲဖဲလဲၣ်တဲတဲန့ၣ်, ဖိမုၣ်ဖိတဂၤအံၤတဟးထီၣ်တၢ်မၤဘၣ်န့ၣ်လီၤ. ဒ်တၤလၣ်အိၣ်ဒီးအီၤအသိးန့ၣ်န့ၣ်, အဝဲသးဝံၣ်တၢ်သးဝံၣ်တခီခီဒီး လုၢ်ဒုးအီၣ်ဝဲဒၣ်အမိၢ်ပၢ်န့ၣ်လီၤ. ဘၣ်တနံၤန့ၣ်န့ၣ်, လၢတၢ်တဆိကမိၣ်ဘၣ်အပူၤန့ၣ်န့ၣ်, အူမ့ၢ်အီၤတဂၤလၢအတၢ်မၤပူၤန့ၣ်, ကလံၤဖၠးအီၤန့ၣ်လီၤ. ဘၣ်ထီၣ်ဝဲဒၣ်တၢ်ဆါဟံၣ်ဒီး ဘၣ်အိၣ်ဝဲဒၣ်လၢတၢ်ဆါဟံၣ်ဖးယံၤဖးထီန့ၣ်လီၤ. ကသံၣ်ပှ့ၤနာ်က့ၤသ့ၣ်န့ၣ်, စ့ယိၣ်ပှ့ၤနာ်က့ၤသ့ၣ်န့ၣ် လၢာ်ညါန့ၣ်, တမ့ၢ်တၢ်စှၤဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်, အူမ့ၢ်အီၤအဆ့ၣ်အန့ၣ်အတၢ်အိၣ်သးသ့ၣ်တဖၣ်အံၤန့ၣ်, တက့ၤဂ့ၤထီၣ်က့ၤ, တက့ၤကဲထီၣ်က့ၤဒ်သိးအလီၢ်လီၢ်လၢၤဘၣ်. ကဲထီၣ်ဘၣ်က့ၤဝဲဒၣ်ပှၤက့ပှၤကွဲၢ်တဂၤဒီး, ကဲထီၣ်ဝဲဒၣ် handicap တဂၤန့ၣ်လီၤ. ဒီးခ့လါနာ်က့ၤသ့ၣ်န့ၣ် ဘၣ်ကွၢ်ထွဲဝဲဒၣ်ပှၤဆါ, သ့သ့တနံၤသီသီတနၤဒီး ယံာ်ဒီးလၢအလါတဖၣ်အလါဘျီဒုန့ၣ်န့ၣ်, ခီဖျိလၢတၢ်သူၣ်ဘၣ်ဒိသးဘၣ်ဒိယ့ၣ်, ခီဖျိလၢမံတန့ၢ်အီၣ်တဝံၣ်ဘၣ်, ခီဖျိလၢဘၣ်ကိးမံကိးဂဲၤကွၢ်ပှၤဆါအဃိသတးန့ၣ်န့ၣ်, ဒီးခ့လါတဂၤအခါအံၤန့ၣ် လၢလီၢ်မံခိၣ်န့ၣ်, လီၤဃံၢ်ဝဲဒၣ်ဒီး, အိၣ်ဝဲဒၣ်လၢလီၢ်မံခိၣ်အပူၤန့ၣ်လီၤ. ညါပှၢ်ထီၣ်သးနံၣ်ပှၢ်ထီၣ်ဒီးပၢ်တနီၤက့ယၤ ပှၤတဲဝဲဒၣ် တၢ်ကီတၢ်ခဲန့ၣ် မ့ၢ်ဟဲနုာ်လီၤလံဘျီဒုန့ၣ်, ဟဲနုာ်လီၤကိးဃုာ်ဒီးအတံၤသကိးန့ၣ်, ဖးဘၣ်ညါန့ၣ်လီၤ. အဃိသတးန့ၣ်န့ၣ် ဖိမုၣ်ဖိတဂၤ ဘၣ်ဃုကျိၣ်ဃုစ့အီၤဒီးတကျိၤ, ဘၣ်ကွၢ်ထွဲအမိၢ်ပၢ်အီၤဒီးတကျိၤဒီး, အကစၢ် ဘၣ်လဲၤခီဖျိဝဲဒၣ် နးနးကျံၤကျံၤဒီး အကစၢ်နာ်က့ၤသ့ၣ်န့ၣ် လီၤဘှံးလီၤတီၤဝဲဒၣ်ဒိၣ်မးန့ၣ်လီၤ. ဘၣ်တနံၤန့ၣ် လၢဟံၣ်မဲာ်ညါန့ၣ်န့ၣ် ကါဟဲအိၣ်မတုာ်ဝဲဒၣ်တခိၣ်န့ၣ်လီၤ. မ့မ့ၢ်လၢဖိမုၣ်ဟီဒုန့ၣ် ဆဲးဃံတ့ဃံထီၣ်သးတုၤဒၣ်လဲာ်လၢမင်းသမီးဘၣ်တူၢ်ဆူဒီး လဲၤဒိးထီၣ်ပိာ်ဝဲဒၣ်ကါတခိၣ်အံၤခံန့ၣ်လီၤ. တုၤလၢအဟးက့ၤဘျီဒုန့ၣ် လၢဖိမုၣ်နီၢ်အစုလိၤန့ၣ် ဟးက့ၤကၠီၤဝဲဒၣ်ဒီးစ့တဘိၣ်န့ၣ်လီၤ. လီၤဒုန့ၣ် စ့သ့ၣ်တဖၣ်လၢအန့ၢ်ဝဲဒၣ်န့ၣ် ဟ့ၣ်လီၤဝဲဒၣ်အမိၢ်ခဲလၢာ်ခဲဆ့န့ၣ်လီၤ. ဒီးခ့လါတဂၤ သ့ၣ်ညါဝဲဒၣ်လံ ခီဖျိလၢအသ့ၣ်ဝဲအဂီၢ် အသ့ၣ်ဝဲအဃိန့ၣ်န့ၣ် ယဖိမုၣ်ပိာ်ကျဲကမၣ်လံမၢ်. ဖိမုၣ်ဧၢ, ဖိမုၣ်ဧၢ, နနၢ်လိၤတၢ်ဒ်လဲၣ်. တုၤဒၣ်လဲာ်လၢနကွၢ်ကပၤက့ၤနီၢ်ကနီၢ်ခိ ဘျီဒုန့ၣ် နမၤဒုးအီၣ်နမိၢ်နပၢ်မၢ်. ဒီးခ့လါတဂၤ ကွၢ်လီၤဝဲဒၣ်အဖိမုၣ်ဒီး အသူၣ်ဘၣ်ဒိအသးဘၣ်ဒိတဲတသ့တဲတဘၣ်လၢၤဘၣ်ဒီး မဲာ်ထံသ့ၣ်တဖၣ်န့ၣ် လီၤစုဝဲဒၣ်ပြူၤပြူၤန့ၣ်လီၤ. အူမ့ၢ်အီၤနာ်က့ၤသ့ၣ်န့ၣ် သ့ၣ်ညါဝဲဒၣ်တဘျီဃီဖဲန့ၣ်စ့ၢ်ကီးန့ၣ်လီၤ. တၢ်လၢအဝဲဘၣ်ယိၣ်ပာ်တခါအံၤန့ၣ်န့ၣ် ကဲထီၣ်သးလၢအဖိမုၣ်လံအဃိသတးန့ၣ်န့ၣ် အူမ့ၢ်အီၤအသးဆါဒီးအသးဘၣ်ဒိတုၤဒၣ်လဲာ်လၢတဲတသ့တဲတဘၣ်လၢၤဘၣ်န့ၣ်လီၤ. အူမ့ၢ်အီၤအဘ့ၣ်အဖံးအညၣ်သ့ၣ်တဖၣ်တနီၤထီၣ်ဒီတဂၤဒီး မဲာ်ထံဖိသ့ၣ်တဖၣ်န့ၣ် လီၤစုလီၤယွၤလီၤဝဲဒၣ်န့ၣ်လီၤ. ယဖိမုၣ်ဘၣ်ကဲထီၣ်သးဒ်အံၤန့ၣ် လၢနဃိလီၤ, လၢနဃိလီၤနသ့ၣ်ညါ. ဒီးခ့လါတဂၤ ကိးနံၤကိးနၤဒဲးဃၣ်ဃၣ်န့ၣ်န့ၣ် ဟီၣ်တခီခီဒီး ပာ်ဒ့ၣ်ပာ်ကမၣ်ဝဲဒၣ်အဝၤအူမ့ၢ်အီၤန့ၣ်လီၤ. ခီဖျိလၢအမါတဲဒၣ်န့ၣ်အဘၣ်အဃိသတးန့ၣ်န့ၣ် အူမ့ၢ်အီၤတဂၤ စိလီၤအခိၣ်ဒီး ဘၣ်တူၢ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိအပျ့ၤန့ၣ်န့ၣ် အဝဲမၤတၢ်တဘၣ်နီတမံၤဘၣ်န့ၣ်လီၤ. နီၢ်ကီၢ်လီၤတမ့ၢ်ဧါ, ခီဖျိလၢအဃိန့ၣ်န့ၣ် အဖိမုၣ်န့ၣ် ဘၣ်ကဲထီၣ်သးဒ်အံၤန့ၣ်, ဖိမုၣ်ဧၢ, ယဖိမုၣ်ဘၣ်ကဲထီၣ်သးဒ်အံၤန့ၣ် ခီဖျိလၢပပၢ်အဃိလီၤ ဖိမုၣ်ဧၢ, ခီဖျိလၢနပၢ်ပှၤတကျိးသံဘၣ်တဂၤအံၤအဃိလီၤ ဖိမုၣ်ဧၢ. အူမ့ၢ်အီၤတဂၤပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ကိးပသူဒီးတဲထီၣ်ဘၣ်ဖုးဝဲဒၣ်န့ၣ်လီၤ. မိၢ်ဒီးပၢ်ဧၢ, လၢဖိမုၣ်နီၤအဃိန့ၣ်န့ၣ် မိၢ်ဒီးပၢ်ဘၣ်သူၣ်ဘၣ်ဒိသးဘၣ်ဒိဒီး ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် ဖိမုၣ်သ့ၣ်ညါလီၤ. အနီၢ်ကီၢ်တခီန့ၣ်ဧါ, ဖိမုၣ်နာ်က့ၤသ့ၣ်န့ၣ် ယတၢ်အိၣ်မူယတၢ်မၤသ့ၣ်တဖၣ်အံၤနာ်က့ၤသ့ၣ်န့ၣ် ဖိမုၣ်နီၤ တသးလီဘၣ်, တအဲၣ်ဒိးမၤဘၣ်. ဘၣ်ဆၣ်သနာ်က့န့ၣ် မိၢ်ဒီးပၢ်ဧၢ, ဖိမုၣ်ဘၣ်ယ့လီၤဘၣ်ဆါလီၤအီၣ်နီၢ်ခိက့ၢ်ဂီၤအံၤ, ဘျီဒုန့ၣ် လုၢ်ဒုးအီၣ်မိၢ်ပၢ်သ့ၣ်တဖၣ်အံၤန့ၣ်န့ၣ် ဖိမုၣ်နီၤသူၣ်မံသးမုာ်လီၤ. မိၢ်ဧၢ, မ့မ့ၢ်တခီန့ၣ်ဧါ, ကိးန့ၢ်ဖိမုၣ်နီၤလၢသးဒူၣ်ဘျီဒုန့ၣ် ပျၢ်န့ၢ်ခွဲးလိာ်န့ၢ်ဖိမုၣ်နီၤတၢ်ကမၣ်မးနီၤ. ဘၣ်တနံၤန့ၣ် ဖိမုၣ်ဖိတဂၤအံၤ တဲဖျါထီၣ်အတၢ်ဖံးတၢ်မၤအဂ့ၢ်အကျိၤလၢအမိၢ်အပၢ်အိၣ်ပျီပျီဆှဲဆှဲဒီး ဃ့ပျၢ်ဝဲဒၣ်အတၢ်ကမၣ်ဆူအမိၢ်အပၢ်အအိၣ်န့ၣ်လီၤ. မိၢ်ဒီးခ့လၢ်တဂၤ ဖီၣ်ဃုာ်ထီၣ်ဝဲဒၣ်အဖိမုၣ်ဒီး ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ကိးပသူထီၣ်ဝဲဒၣ်လၢဖးဒိၣ်န့ၣ်လီၤ. အူမ့ၢ်အီၤနာ်က့ၤသ့ၣ်န့ၣ် ဒ်သိးသိးဒီးအမါဒီးခ့လၢ်စ့ၢ်ကီးန့ၣ်လီၤ. ကွၢ်လီၤဝဲဖိမုၣ်ဖိလၢနၢ်လိၤတဘၢဘၢအံၤတဂၤအံၤဒီး မဲာ်ထံသ့ၣ်တဖၣ်ဟဲလီၤစုဝဲဒၣ်လၢအဘီပာ်လိၤန့ၣ်လီၤ. ဆၢကတီၢ်ခါအံၤန့ၣ် အသူၣ်ကိၢ်အသးကိၢ် အသူၣ်ဆါအသးဆါအံၤန့ၣ်န့ၣ် ပကတဲပၠးဒီးတၢ်ဃၣ်ဃၢၤန့ၣ် တဲပၠးမးတဘၣ်လၢၤဘၣ်. ကိးမ့ၢ်အီၤဧၢ, ယဖိမုၣ်တၢ်အိၣ်မူကကါအံၤန့ၣ် ယကွၢ်ယသးတတိာ်လၢၤဘၣ်. ကသံၣ်တခွးလၢဖိမုၣ်နီၤပှ့ၤန့ၢ်ဧါ, မ့ၢ်တမီလၢဖိမုၣ်နီၤလုၢ်ဒုးအီၣ်ယၤအံၤန့ၣ် လီၤဂာ်ဒ်သိးဒီးယယုၢ်လီၤဘၣ်ထးကၢးထးကျီ မ့ၣ်အူအ့ၣ် ကဲကဖၣ်လၢယကိာ်ပူၤ ယကိာ်ယူၢ်ဘိပူၤလီၤ. ယသူၣ်ကိၢ်ယသးဂီၤညါ, ယသူၣ်ကိၢ်အူယသးကိၢ်အူလီၤဂာ်ဒ်သိးဒီး ယလီၤဘၣ်လၢရၤအမူဒံးလီၤ. ယယုၢ်လီၤသ့ၣ် ယအီၣ်သ့ၣ် ယသးတတိာ်လၢၤဘၣ်, ယသးကညီၤဘၣ်ယဖိမုၣ်လံ, ယကွၢ်ယသးတတိာ်လၢၤဘၣ်, ကိးမ့ၢ်အီၤဧၢ, မ့ၢ်သ့မ့ၢ်ဘၣ်န့ၣ်ဧါ ကိးမ့ၢ်အီၤဧၢ, ယအဲၣ်ဒိးထူၣ်ဖျဲးထီၣ်သး ယအဲၣ်ဒိးပူၤဖျဲးထီၣ်သးလၢ ယဂိာ်တၢ်ကီတၢ်ခဲ ဂိာ်ဒုးခးတခါအံၤအပူၤလံ. တၢ်အိၣ်မူအံၤန့ၣ်ဧါ, အိၣ်မူဘၣ်ဆၣ်သနာ်က့န့ၣ် လီၤဂာ်ဒ်သိး လီၤဘၣ်လၢလၢရၤပူၤမူဒံးလီၤ. ယအဲၣ်ဒိးထူၣ်ဖျဲးထီၣ်က့ၤသးလၢ ဂိာ်အၢဂိာ်သီ ဂိာ်လီၤပျံၤလီၤဖုးတခါအံၤအပူၤလံ, ကိးမ့ၢ်အီၤဧၢ. တဘျီလၢ်လၢ်လၢပှၤမ့ၢ်ဟဲပိာ်ကၠိအဖိမုၣ်ဒီးကါ, တဘျီလၢ်လၢ်လၢအဖိမုၣ်လဲၤပၠးဝၤခံဒီးကါ, ဒီးခ့လၢ်တဂၤ အသးပူၤန့ၣ်ဆါ သးဘၣ်ဒိ ထီဘိတဘျီလၢ်လၢ်လၢပှၤဟဲပိာ်ကၠိအဖိမုၣ်န့ၣ်လီၤ. တယံာ်ဘၣ် ဒီးခ့လၢ်တဂၤ ခီဖျိလၢအဖိမုၣ်အဃိန့ၣ်န့ၣ်, ခီဖျိလၢသးကညီၤဘၣ်အဖိမုၣ်ဒိၣ်တလၢအဃိသတးန့ၣ်န့ၣ်, အကစၢ်နာ်က့ၤသ့ၣ်လီၤဃံၤလၢလီၢ်မံပူၤဒီး တယံာ်ဘၣ်ဒီး အသးသမူဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. စးထီၣ်လၢအူအီၣ်မ့အမါသံဝံၤအလီၢ်ခံန့ၣ်, အူအီၣ်မ့တဂၤ ဘၣ်တူၢ်က့ၤဝဲဒၣ်ဂိာ်သ့ၣ်တဖၣ်အံၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ ပှဲၤဒီးတၢ်သူၣ်ဆါသးဆါလီၤကစၢ်သးဒီး တုၤလၢမုၢ်မဆါတနံၤအံၤန့ၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် ခီဖျိလၢတဘျီခါန့ၣ်န့ၣ် အဝဲမၤတ့ၢ်ပာ်ဝဲဒီး ဂိာ်သ့ၣ်တဖၣ်န့ၣ်န့ၣ် မ့ၢ်အတသံဒံးဘၣ်န့ၣ်န့ၣ် ဟဲဘၣ်က့ၤအီၤတဘျီဃီလီၤတမ့ၢ်ဧါ. ကျဲတဘိအံၤန့ၣ် တမ့ၢ်ပှၤမၤနီတဂၤဘၣ်, ပှၤဃုထၢန့ၢ်အီၤနီတဂၤဘၣ်, ခီဖျိလၢအကစၢ်ဃုထၢတ့ၢ်ဝဲလီၤတမ့ၢ်ဧါ. ခ့လၢ်ဧၢ, မါခ့လၢ်ဧၢ, နၤဒုး နပူၤဖျဲးထီၣ်လၢဂိာ်ဒုးခး ဂိာ်လၢလီၤပျံၤလီၤဖုးတခါအံၤလံဧါ. မ့မ့ၢ်လၢယၤအီၤဒုးန့ၣ်ဧါ, တနံၤဘၣ်တနံၤ တနံၤဘၣ်တနံၤဧါ, ယဘၣ်ထံၣ်ဘၣ်ယဖိမုၣ် ပှၤဟဲကိးဒီးကါ, ပှၤဟဲက့ၤဆၢဒီးကါအံၤန့ၣ်, လၢယသးပူၤန့ၣ်ဧါ, ကိၣ်လိာ်ကိၣ်လွါလီၤဂာ်ဒ်သိးဒီးမ့ၣ်အူအီၣ်န့ၣ်လီၤ. ယၤဒုး တုၤလၢမုၢ်မဆါတနံၤညါအံၤန့ၣ် ယဘၣ်ထံၣ်ဘၣ် ယဘၣ်တူၢ်ဘၣ်ဒံး, မါခ့လၢ်ဧၢ, မ့ၢ်သ့မ့ၢ်ဘၣ်န့ၣ်ဧါ, ယၤနာ်က့ၤသ့ၣ်န့ၣ် ယအဲၣ်ဒိးထူၣ်ဖျဲးထီၣ်က့ၤသးလၢဂိာ်ဒုးခးဂိာ်လီၤပျံၤတခါအံၤ, ယအဲၣ်ဒိးစိာ်ထီၣ်လိာ်ထီၣ်ကွံာ်လံ. ယအဲၣ်ဒိးဟဲပိာ်နခံလံ မါခ့လၢ်ဧၢ. အူမ့ၢ်အီၤသ့ၣ်နီၣ်ထီၣ်ဘၣ်က့ၤအမါလၢလဲၤပူၤကွံာ်အီၤန့ၣ်ဒီး မဲာ်ထံဖိသ့ၣ်တဖၣ်န့ၣ် လီၤစုဝဲဒၣ်န့ၣ်လီၤ. တဘျီခါန့ၣ်န့ၣ် အူမ့ၢ်အီၤဒီးဖိသၣ်မုၣ်ဖိဘီၣ်ဘဲးလဲးဖိတဂၤ ပှဲၤဒီးတၢ်သူၣ်ခုသးခုဒီး ပှဲၤဒီးတၢ်သူၣ်ကတၢသးကတၢဒီး အိၣ်ဃုာ်လိာ်သးတမ့ၢ်ဧါ. အခါအံၤ အူအီၣ်မ့ၢ်အဖိမုၣ်နၤဂ့ၤသ့ၣ်န့ၣ် မ့ၢ်ကဘၣ်အိၣ်ဃုာ်ဝဲဒၣ်ဒီးပှၤညါပှၢ်ဧါ, ပှၤသးဘီၣ်ဧါ, ပှၤသးပှၢ်န့ၢ်အီၤဧါန့ၣ် တအိၣ်လၢအစုပူၤဘၣ်. အိၣ်လၢကျိၣ်ဖိစ့ဖိအဖီခိၣ်လီၤတမ့ၢ်ဧါ. ဝံၤလၢအလီၤပျံၤလီၤဖုးတခါအံၤန့ၣ်န့ၣ် အူမ့ၢ်အီၤတဂၤ ကဘၣ်တူၢ်ဒံးဝဲဒၣ်စံယံာ်စံမီၢ်ညါဒ်လဲၣ်. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ လၢဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. Happy New Year လၢနံၣ်သီလါသီပူၤအံၤန့ၣ် မၤထီၣ်အီၣ်ထီၣ် မၤန့ၢ်အီၣ်ကဲဒၣ်ဝဲ, နၤလၢအဂ့ၤ, နၤလၢအမုာ်.